ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ကိးဒံနီၢ်ဂၤဒဲး, လၢဆၢကတီၢ်နၣ်ရံၣ်ခဲအံၤ ပဟဲတိၢ်လီၤကဒီးပသး Karen Story Entertainment လၢအသီတဘျီကဒီးလံနၤနီၤ ဒီပုၢ်ဒီဝဲၢ်. လၢခဲအံၤန့ၣ် ပကဟဲဒိကနၣ်သကိးဒီးတၢ်တ့ပူတၢ်လၢပျၢၤလၢအသီတဖျၢၣ်ကဒီးနၤ. တၢ်တ့ပူတၢ်လၢပျၢၤလၢ ပကဟဲဒိကနၣ်လၢဆၢကတီၢ်နၣ်ရံၣ်ခဲအံၤန့ၣ် အခိၣ်တီန့ၣ်မ့ၢ်ဝဲဒၣ် နီၢ်ပၤမုၣ်စၤရၤ အဲၣ်ဘၢစီၤပၤဟါရၤ ဒီးဂုၢ်ပယိၤဖါတဘိအတၢ်တ့ပူတၢ်လၢပျၢၤန့ၣ်လီၤ. တၢ်တ့ပူတၢ်လၢပျၢၤတယုၢ်အံၤန့ၣ် မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပျးဝဲဒ်ဒ်သိးသိးနီၢ်တထံၣ်ဒီးနီၤ ဒီပုၢ်ဒီဝဲၢ်. ခဲအံၤဒုးပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်, ပကလဲၤလၢနီၢ်ပၤမုၣ်စၤရၤ အဲၣ်ဘၢဝဲဒၣ်စီၤပၤဟါရၤဒီး ဂုၢ်ပယိၤဖါတဘိအတၢ်တ့ပူတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢညါလၢပျၢၤန့ၣ် ခူဝ့ၢ်ဖးဒိၣ်အိၣ်ဝဲဒၣ်တဖျၢၣ်နီၤ. ဒီးလၢဝ့ၢ်ဖးဒိၣ်တဖျၢၣ်အပူၤန့ၣ်န့ၣ် အိၣ်ဝဲဒၣ်ဒီးစီၤပၤဟါရၤဒီးအမါနီၢ်ပၤမုၣ်စၤရၤတဂၤန့ၣ်လီၤ. ဒီးတၢ်လၢစီၤပၤဟါရၤဒီးနီၢ်ပၤမုၣ်စၤရၤသ့ၣ်န့ၣ်နီၤ အသုသ့ၣ်န့ၣ်တ့အိၣ်ဝဲဒၣ်အနူၢ်အကၠီၤန့ၣ်လၢ ဘူးဝဲဒၣ်ဒီးပီၣ်လဲၣ်နံၤနၤနီၤ. အသုသ့ၣ်န့ၣ်ဒီး ပကတဲကစီၤပၤတဂၤန့ၣ် တ့အိၣ်ဝဲဒၣ်အနူၢ်အကၠီၤန့ၣ်လၢ ဘူးဝဲဒၣ်ဒီးပီၣ်လဲၣ်နံၤဖဲန့ၣ်န့ၣ်နီၤ အိၣ်ဝဲဒၣ်ဖဲန့ၣ်အနံၣ်သ့ၣ်တဖၣ်အနံၣ်လါဘၣ်တဖၣ်အလါ စီၤပၤဟါရၤဒီးနီၢ်ပၤမုၣ်စၤရၤန့ၣ် စးထီၣ်လၢအသုသ့ၣ်ထီၣ်ပှၢ်န့ၣ်ဒီး တန့ၢ်ဘၣ်ဝဲဒၣ် ဖိမုၣ်ဖိခွါနီတဂၤဘၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဘၣ်တနံၤတခီန့ၣ်ဒီး ပကတဲနီၢ်ပၤမုၣ်န့ၣ် အိၣ်ဝဲဒၣ်လၢအနူၢ်အကၠီၤ ပကတဲကွၢ်လီၤဝဲဒၣ်တၢ်လၢ ပီၣ်လဲၣ်ဝၣ်ဘးခီတပၤန့ၣ် ကွၢ်ဝဲဒၣ်နီၤ. တၢ်တနံၤန့ၣ်နီၤ ပီၣ်လဲၣ်ထံသ့ၣ်တဖၣ်န့ၣ် ဟဲန့ၣ်လီၤတိၢ်လီၤဆီနၤနီၤ တဒ်သိးလၢကိးမုၢ်နံၤကိးမုၢ်နံၤဘၣ်. ဒီးတၢ်တနံၤန့ၣ်နာ်က့သ့ၣ်န့ၣ်နီၤ ကလံၤန့ၣ်ဟဲဝဲဒၣ်ဆူၣ်မးနီၤ လၢပီၣ်လဲၣ်နံၤန့ၣ်. တၢ်ပကတဲစီၤပၤဟါရၤဒီးနီၢ်ပၤမုၣ်စၤရၤန့ၣ်ဒီး အသုသ့ၣ်တ့အိၣ်ဝဲဒၣ်အနူၢ်အကၠီၤတၢ်လီၢ်တၢ်ကျဲန့ၣ်လၢပီၣ်လဲၣ်နံၤန့ၣ်. ဒီးနီၢ်ပၤမုၣ်န့ၣ်ဒီးဖဲလၢအဝဲ ဆ့ၣ်နီၤအိၣ်ဝဲဒၣ်လၢ အနူၢ်အကၠီၤချၢကွၢ်စူၣ်ဃီၤဝဲဒၣ်လၢ ပီၣ်လဲၣ်နံၤကလံၤဟဲထံၣ်ဟဲဆၢကတီၢ်န့ၣ်န့ၣ်နီၤ အပျဲၢ်မုၣ်န့ၣ်အိၣ်ခိးဝဲဒၣ်ဝးဝးဖဲလၢအကပိာ်ကပၤသ့ၣ်တဖၣ်န့ၣ်န့ၣ်. ဒီးဖဲန့ၣ်ဘျီဒုန့ၣ်ဒီး တုၤလၢပကတဲတၢ်တနံၤတခီန့ၣ်ဒီး ကလံၤအီၤဒီးဟဲဆူၣ် ထံလၢပီၢ်ဒီးဟဲဆူၣ်ဘျီန့ၣ်န့ၣ် အပျဲၢ်မုၣ်န့ၣ်တဲဘၣ်န့ၢ်ဝဲဒၣ်နီၢ်ပၤမုၣ်စၤရၤန့ၣ် နီၢ်ပၤမုၣ်ဧၢနီၤ, တၢ်တနံၤညါအံၤန့ၣ် ကလံၤဟဲလီၤတိၢ်လီၤဆီ ပီၣ်လဲၣ်ထံဟဲလီၤတိၢ်လီၤဆီဒိၣ်မး, က့ၤအိၣ်လၢနူၢ်ပူၤကၠီၤပူၤအီၤ, တၢ်တနံၤညါဒုဒီး ပီၣ်လဲၣ်ထံဟဲန့ၣ်လီၤတိၢ်လီၤဆီဒိၣ်မး, ခဲမုၢ်ကၢဒီး ကလံၤသ့ၣ်တဖၣ် ပီၣ်လဲၣ်ထံသ့ၣ်တဖၣ်န့ၣ် ကဟဲထီၣ်တုၤဘၣ်ဖဲလၢနူၢ်ပူၤကၠီၤပူၤမၢ်. ဒီးနီၢ်ပၤမုၣ်စၤရၤန့ၣ်ခီဒုန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်အခ့အပှၤအပျဲၢ်မုၣ်န့ၣ်ဒ်အံၤ ယပျဲၢ်မုၣ်ဧၢ, သုတဘၣ်လိၣ်ဘၣ်ယိၣ်ဘၣ်ကိၢ်ဘၣ်ဂီၤတၢ်လၢယဂီၢ်နီတမံၤတဂ့ၤ. ခဲန့ၣ်န့ၣ် ယကွၢ်ဒီးတၢ်လၢ ပီၣ်လဲၣ်ဝၣ်ဘးခီထံဟဲလၢပီၢ်ဟဲန့ၣ် ဘၣ်ယၤမုာ်ဒိၣ်မးနီၤ. ထံဟဲပီၣ်လဲၣ်ဟဲ ကလံၤဟဲလၢယကထံၣ်ဘၣ်ဆူၣ်ဆူၣ်ကိၤကိၤယါန့ၣ် ယတထံၣ်နီတခဲနီတခီဘၣ်. လၢတၢ်တဘျီညါအံၤဒီး ယထံၣ်ဘၣ်ထံလၢပီၢ်ဟဲဆူၣ်ဆူၣ်ကိၤကိၤဒီးကလံၤဟဲယါန့ၣ် ယကွၢ်မုာ်ဘၣ်ယသးဒိၣ်မးလီၤ. အဃိန့ၣ်န့ၣ် ခဲန့ၣ်သုဝဲလၢသုအိၣ်ခိးယၤသ့ၣ်တဖၣ်အံၤန့ၣ် သုတလိၣ်အိၣ်ခိးယၤလၢၤဘၣ်. က့ၤအိၣ်က့ၤလၢနူၢ်ပူၤကၠီၤပူၤ က့ၤရဲၣ်ကျဲၤကတီၤတၢ်ဖံးတၢ်မၤလၢအဂုၤအဂၤသ့ၣ်တဖၣ်မ့ၢ်အိၣ်န့ၣ် က့ၤမၤတခီ, ယကအိၣ်ကွၢ်ဒီးပီၣ်လဲၣ်ထံဟဲ ဒီးကလံၤဟဲထဲတဂၤလီၤ. ဒီးတုၤလၢပကတဲနီၢ်ပၤမုၣ်အပျဲၢ်သ့ၣ်တဖၣ်န့ၣ်ဒီး နီၢ်ပၤမုၣ်တဲဝဲသ့ၣ်လၢတဘၣ်လိၣ်အိၣ်ခိးအီၤဘၣ်လီၤန့ၣ်ဒီး တၢ်မၤတဘၣ်လၢၤက့ဘၣ်နီၤ. တၢ်တၢ်ကလုၢ်ဟဲလၢနီၢ်ပၤမုၣ်ဘျီဒီး ဘၣ်က့ၤလီၤ. မ့ၢ်တက့ၤဘၣ်ဒီးတသ့ဘၣ်နီၤ. တၢ်နီၢ်ပၤမုၣ်နီၢ်က့ၤဝဲသ့ၣ်လၢ တဘၣ်လိၣ်ဟဲအိၣ်ခိးဝဲသ့ၣ်တဂ့ၤ, ဟဲအိၣ်ခိးဝဲဒၣ်နီၢ်ပၤမုၣ်တဂ့ၤဘျီဒီး နီၢ်ပၤမုၣ်အပျဲၢ်မုၣ်သ့ၣ်တဖၣ်န့ၣ် က့ၤက့ၤဝဲဒၣ်လၢနူၢ်ပူၤကၠီၤပူၤ က့ၤမၤဝဲဒၣ်တၢ်ဖံးတၢ်မၤလၢ ဘၣ်ဖံးဘၣ်မၤဝဲအိၣ်သ့ၣ်တဖၣ်န့ၣ်န့ၣ် မ့မ့ၢ်လၢနီၢ်ပၤမုၣ်စၤရၤဃီဒုန့ၣ်န့ၣ် အဝဲကွၢ်ဃီၤဝဲဒၣ်လၢ ပီၣ်လဲၣ်ဝၣ်ဘးခီန့ၣ်န့ၣ် ကွၢ်ဝဲဒၣ်ပီၣ်လဲၣ်ထံကျါန့ၣ် ဟဲညါဆူညါနီၤ. ပီၣ်လဲၣ်ထံကျါန့ၣ် ဟဲန့ၣ်တဒ်သိးလၢကိးမုၢ်နံၤကိးမုၢ်နံၤဘၣ်နီၤ. တၢ်တနံၤညါဒုပှၢ်နၤ ပီၣ်လဲၣ်ထံဟဲခါလီၤတိၢ်လီၤဆီ ဒီးနီၢ်ပၤမုၣ်န့ၣ်အိၣ်ဝဲဒၣ်တဂၤနီၤ လၢပကတဲအနူၢ်အကၠီၤအချၢကွၢ်ကၠိဒၣ် ပကတဲတၢ်ကွၢ်ကီဒၣ်အလီၢ်န့ၣ်, ဒီးနီၢ်ပၤမုၣ်န့ၣ်ဒီး အဝဲကွၢ်ကီဝဲဒၣ်ပီၣ်လဲၣ်ထံကျါန့ၣ် ဟဲဒီးဒ်ယံာ်ဒ်ဆူၣ်ထီၣ် ဒ်ယံာ်ဒီးဒ်ဆူၣ်ထီၣ်, ကလံၤနာ်က့သ့ၣ်န့ၣ်နီၤ ဟဲန့ၣ်ဒ်ယံာ်ဒီးဒ်ဆူၣ်လီၤလီၤ. ဒီးဖဲန့ၣ်ဘျီဒုန့ၣ်ဒီး မ့မ့ၢ်လၢနီၢ်ပၤမုၣ်အပျဲၢ်မုၣ်သ့ၣ်တဖၣ်န့ၣ်န့ၣ် တဲလိာ်သး အံၤ တၢ်အံၤ တၢ်တနံၤညါဒီး ပီၣ်လဲၣ်ထံလၢာ်ပီၣ်ကျါဟဲဆူၣ်မး, ကလံၤအီၤဒီးဟဲဆူၣ်မး, တၢ်ဒုးပဘၣ်ယိၣ်ဒၣ်လၢပနီၢ်ပၤမုၣ်စါရၤဂီၢ်ဒိၣ်မးလီၤ. ဒီးမ့မ့ၢ်လၢအပျဲၢ်မုၣ်လၢအဂၤတဂၤဒီးတဲဘၣ်န့ၢ်ဝဲဒၣ်သကိးန့ၣ်, ဝၢ တၢ်အံၤဒီး ပဘၣ်ယိၣ်န့ၢ်တၢ်လၢပကစၢ်နီၢ်ပၤမုၣ်အဂီၢ်နာ်သက့န့ၣ်နီၤ, ပကစၢ်နီၢ်ပၤမုၣ်ဟီဒီးတတူၢ်လိာ်ဝဲဒၣ်လၢပကလဲၤအိၣ်ခိး, နီၢ်ကီၢ်ကီၢ်သပှၢ်ကတၢၢ်န့ၣ် ပဘၣ်ယိၣ်တၢ်လၢပနီၢ်ပၤမုၣ်စါရၤဂီၢ်သပှၢ်ကတၢၢ်လီၤ. ဖဲန့ၣ်ဘျီဒီး ပမ့ၢ်ဘၣ်တဲန့ၣ် နီၢ်ပၤမုၣ်စါရၤအပျဲၢ်အဘီၣ်ပိာ်မုၣ်သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်တၢ်လၢအဂီၢ်နီၤ. ဒီးဖဲန့ၣ်ဘျီန့ၣ်ဒီး ပကတဲတကၠိၢ်ဖိလီၤန့ၣ်နီၤ, ပီၣ်လဲၣ်ထံသ့ၣ်တဖၣ်န့ၣ် ဟဲဆူၣ်ထီၣ်နၤ, ဟဲဆူၣ်ထီၣ်ကလံၤအီၤဒီးဟဲဆူၣ်ထီၣ်, လၢတၢ်တဖျးမဲာ်အတီၢ်ပူၤန့ၣ်န့ၣ်နီၤ, ပကတဲလၢမူကပိာ်လိၤန့ၣ် တၢ်ဟဲကပြုၢ်လီၤဝဲဒၣ်တခါနၤ, လၢမူကပိာ်လိၤန့ၣ် တၢ်ဟဲကပြုၢ်လီၤဝဲဒၣ်တခါဘျီန့ၣ်နီၤ, ဟဲလီၤဝဲဒၣ်တီတီဝဲဖဲ နီၢ်ပၤမုၣ်စါရၤအိၣ်ဆၢထၢၣ်ကွၢ်ကီဒၣ်လီၢ်ဖဲနူၢ်ပူၤကၠီၤပူၤအလီၢ်န့ၣ် ဒီးတုၤလၢတၢ်ကပြုၢ်တခါန့ၣ် ဟဲတဖိလီၤဘၣ်တီတီဝဲဒၣ်ဖဲနီၢ်ပၤမုၣ်စါရၤအိၣ်ကွၢ်ကီဒၣ်လီၢ်ဘျီန့ၣ်န့ၣ်နီၤ, တၢ်ကပြုၢ်တခါန့ၣ်ဒီး ဟဲလီၤဝဲဒၣ်တကျိၤလီၤဒီးဖဲန့ၣ်န့ၣ်, ဟဲလီၤတုၤဝဲဒၣ်လၢနီၢ်ပၤမုၣ်စါရၤကွၢ်ကီဒၣ်လီၢ်ဘျီဒီး ဖဲန့ၣ်အဆၢကတီၢ်န့ၣ်န့ၣ် တၢ်ကပြုၢ်ခါန့ၣ် အဝဲဟဲလိၣ်ထီၣ်သးလၢ ပကတဲဂုၢ်ပယိၤဖးတဘိနၤနီၤ. ဒီးတုၤလၢဂုၢ်ပယိၤဖးတဘိန့ၣ် အဝဲဟဲလိၣ်ထီၣ်သးလၢဖဲ နီၢ်ပၤမုၣ်စါရၤမဲာ်ညါဘျီန့ၣ်, နီၢ်ပၤမုၣ်စါရၤန့ၣ် အဝဲဖုးဘၣ်သးနၤနီၤ. ကွၢ်ဝဲဒၣ်အံၤအံၤ တၢ်တခါအံၤလီၤပျံၤလီၤဖုး, ဒီးဘၣ်ဒီးလၢဂုၢ်ပယိၤဖးတဘိဒုဒီးဘၣ်မၤကဒီးဒ်လဲၣ်. ဒီးဖဲန့ၣ်ဘျီဒီးတုၤလၢနီၢ်ပၤမုၣ်စါရၤန့ၣ် အဝဲထံၣ်လီၤဝဲဒၣ်ဂုၢ်ပယိၤဖးတဘိန့ၣ် အဖုးဘၣ်သးဘျီန့ၣ်နီၤ, ဂုၢ်ပယိၤဖးတဘိန့ၣ် တဲဘၣ်န့ၢ်ဝဲဒၣ်နီၢ်ပၤမုၣ်စါရၤန့ၣ်, နီၢ်ပၤမုၣ်စါရၤဧၢ, နတဘၣ်လိၣ်ပျံၤတၢ်တဂ့ၤနီၤ. ယၤအံၤန့ၣ် ယတမ့ၢ်ပှၤအၢပှၤသီ, ယတမ့ၢ်ဂုၢ်ပယိၤလၢအအၢအသီဘၣ်, ယမ့ၢ်ဂုၢ်ပယိၤလၢအဂ့ၤတဘိလီၤ. ဒီးတုၤလၢဂုၢ်ပယိၤဖးတဘိန့ၣ် အဝဲတဲဝဲဒၣ်နီၢ်ပၤမုၣ်စါရၤယါန့ၣ်ဝံၤဘျီန့ၣ်န့ၣ်, ဂုၢ်ပယိၤဖးတဘိန့ၣ် အဝဲလိၣ်လီၤသးလၢ ပှၤပိာ်ခွါလၢဒိၣ်တၢ်ဂ့ၤဒိၣ်တၢ်ဝါဒ်ကစီၤပၤတဂၤအသိးလီၤ. ပှၢ်တုၤလၢဂုၢ်ပယိၤဖးတဘိန့ၣ် အဝဲလိၣ်လီၤသးလၢ ပိာ်ခွါဖိတဂၤလၢဒိၣ်တၢ်ဂ့ၤဒိၣ်တၢ်ဝါဒ်ကစီၤပၤတဂၤအသိးဘျီန့ၣ်န့ၣ်နီၤ, ဖဲန့ၣ်ဘျီဒီး နီၢ်ပၤမုၣ်စါရၤန့ၣ် ကွၢ်ဃီၤဝဲဒၣ်အံၤဟ့ၣ်ဒီး ဂုၢ်ပယိၤဖးတဘိအံၤဒီး ဖဲမုၢ်ကယကွၢ်ဒီးဒိၣ်တၢ်လီၤပျံၤလီၤဖုးလၢခဲကနံၣ်လိၣ်လီၤကဒါက့ၤသးလၢ ပှၤကညီခွါတဂၤဒိၣ်တၢ်ပိာ်ခွါဂ့ၤဘၣ်ဂ့ၤကဲမုၢ်. ဒီးဖဲန့ၣ်ဘျီဒုန့ၣ်န့ၣ် ဂုၢ်ပယိၤဖးတဘိန့ၣ် တုၤလၢအဝဲလိၣ်လီၤသးလၢပှၤကညီခွါလီၤဒီး အဝဲတဲဘၣ်န့ၢ်ဝဲဒၣ် နီၢ်ပၤမုၣ်စါရၤန့ၣ်, ပၢ ပှၤကညီမုၣ်ဒိၣ်တၢ်ဂ့ၤလၢအံၤအိၣ်တဂၤမုၢ်နီၤ. ပှၢ်ပှၢ်ပှၢ် ထံၣ်ဘၣ်မးပှၤကညီမုၣ်လၢဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်လီၤအဲၣ်လီၤကွံလၢယမဲာ်ညါခဲအံၤအိၣ်မးတဂၤ. ဒီးဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးတဘိန့ၣ် ကိးဝဲဒၣ် နီၢ်ပၤမုၣ်စါရၤအမံၤန့ၣ်, နီၢ်ပၤမုၣ်စါရၤဧၢ, ပှၢ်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 , နဟဲအိၣ်ဖဲတၢ်လီၢ်ဖဲ ပီၣ်လဲၣ်နံၤဒုန့ၢ်တစှၤနံၣ်တစှၤလါလံဘၣ်နီၤ, ယနၢ်ဟူဘၣ်နမံၤလီၤ. အခဲအံၤဒု ယထံၣ်ဘၣ်နၤတၢတၢတဘျီလီၤ. မ့ၢ်နၤတဂၤဒု နဒိၣ်တၢ်ဂ့ၤဒိၣ်တၢ်ဝါ နဒိၣ်တၢ်လီၤအဲၣ်လီၤကွံမးလၢ ယမဲာ်သၣ်ချံအတၢ်ကွၢ်မးလီၤ. ယၤအံၤနီၤ, ယမ့ၢ်မတဂၤလဲၣ်န့ၣ် မ့ၢ်နသ့ၣ်ညါယၤက့ဧါ, နီၢ်ပၤမုၣ်စါရၤ. ဒီးနီၢ်ပၤမုၣ်စါရၤခီန့ၣ် အဝဲတဲဘၣ်န့ၢ်ဝဲဒၣ်ဂုၢ်ပယိၤဖးလၢလိၣ်လီၤသးပှၤကညီတဂၤန့ၣ်, ယတသ့ၣ်ညါနၤဘၣ်, ယတထံၣ်ဘၣ်နၤနီၢ်ခဲနီၢ်ခီၣ်ဘၣ်. မ့ၢ်နအိၣ်ဟဲလီၤတဲာ်န့ၢ်လၢမူခိၣ်ဒီး နဟဲလီၤန့ၢ်ကျဲဒ်လဲၣ်နီၤ. ဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးတဘိန့ၣ် တဲဘၣ်န့ၢ်ဝဲဒၣ်နီၢ်ပၤမုၣ်စါရၤန့ၣ်, ယၤအံၤန့ၣ် ယအိၣ်လၢပီၣ်လဲၣ်တဘ့ၣ်အခံဒးလီၤ. ယအိၣ်လၢပီၣ်လဲၣ်တဘ့ၣ်အခံဒးန့ၣ် ယမ့ၢ်ဂုၢ်ပယိၤခဲလၢာ်အကျါန့ၣ် အကစီၤပၤလီၤ. အဃိန့ၣ်န့ၣ် ခဲကနံၣ်န့ၣ်နီၤ, ယဟဲထီၣ်ဟးလၢနအိၣ်, ဒီးယထံၣ်ဒီးယသ့ၣ်ညါယနၢ်ဟူဘၣ်နပရၢနပစၢၢ်ဖးယံာ်လံနီၤ, ယတထံၣ်ဘၣ်နၤမူးမူးနီၢ်နီၢ်နီၢ်ခဲနီတခီဘၣ်. လၢတၢ်တဘျီညါဒု ယထံၣ်ဘၣ်နၤမူးမူးနီၢ်နီၢ်လံဒု မ့ၢ်နၤတဂၤနဒိၣ်တၢ်လီၤအဲၣ်လီၤကွံဘၣ်ညါလၢယဂီၢ်န့ၣ်, အဃိသတးန့ၣ်ဒီး ယကဖီၣ်ပၠးဘၣ်နစုတစဲးဖိနီၤ. ဒီးဖဲန့ၣ်ဘျီဒုန့ၣ် တုၤလၢဂုၢ်ပယိၤဖးလိၣ်လီၤသးလၢပှၤကညီတဂၤန့ၣ်ဒီး အဝဲဃ့ဖီၣ်ဝဲဒၣ်နီၢ်ပၤမုၣ်စါရၤအစုဘျီဒီး နီၢ်ပၤမုၣ်စါရၤဟီဒီးမၤတဘၣ်လီၤနီၤ, ကတဲဝဲလၢဖီၣ်တဂ့ၤဒီးတဲဝဲတဘူၣ်က့ဘၣ်. ဒီးတုၤလၢဂုၢ်ပယိၤဖးတဘိန့ၣ် ဖီၣ်လီၤဝဲဒၣ် နီၢ်ပၤမုၣ်စါရၤအစုဘျီန့ၣ်, ဂုၢ်ပယိၤဖးတဘိန့ၣ် ဒီးတဲဝဲ နီၢ်ပၤမုၣ်စါရၤန့ၣ်, နီၢ်ပၤမုၣ်စါရၤဧၢ, ယၤဒုး လၢယမဲာ်ချံတၢ်ကွၢ် နမ့ၢ်ပှၤတဂၤလၢလီၤအဲၣ်လီၤကွံလၢယဂီၢ်ဒိၣ်မး, နမ့ၢ်ပိာ်မုၣ်တဂၤလၢလီၤအဲၣ်လၢယဂီၢ်ဒိၣ်မးလီၤ. ပှၤကညီမုၣ်လၢယကထံၣ်အဒိၣ်တၢ်ဂ့ၤဒိၣ်တၢ်ဝါဒိၣ်တၢ်လီၤအဲၣ်လီၤကွံလၢယဂီၢ် ယၤအံၤဒုးယတထံၣ်ဘူးနီတဘျီဘၣ်. ယအိၣ်လၢပီၣ်လဲၣ်ခံဒးလၢထံလာ်နာ်က့သ့ၣ်န့ၣ် ယကထံၣ်ဝဲ ပယိၤမုၣ်လၢဒိၣ်တၢ်လီၤအဲၣ်လီၤကွံဒ်သိးနၤအံၤ တထံၣ်နီတဂၤဘၣ်. အဃိသတးန့ၣ်န့ၣ် ခဲကနံၣ်ဒုးယၤဒုးယအဲၣ်ဘၣ်နၤလံ. ဝံသးစူၤ မ့ၢ်နအဲၣ်ယၤကသ့က့ဧါ. ဒီးနီၢ်ပၤမုၣ်စါရၤန့ၣ်ခီဒုန့ၣ်ဒီး တုၤလၢဂုၢ်ပယိၤဖးတဘိန့ၣ် တဲဘၣ်အကါန့ၣ်ဘျီန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်ဂုၢ်ပယိၤဖးတဘိလၢလိၣ်အသးလၢ ပှၤကညီခွါန့ၣ်, အၢ ဝံသးစူၤလီၤ. ဂုၢ်ပယိၤဖးဧၢ, ယအဲၣ်နၤတသ့ဘၣ်. ယအိၣ်ဒီးယဝၤသးဘိလၢမ့ၢ်ကစီၤပၤယ့ၣ်. ယၤယကဲနီၢ်ပၤမုၣ် ယအိၣ်စ့ၢ်ကီးဒီးကစီၤပၤလီၤ. ယၤန့ၣ် ယအိၣ်စ့ၢ်ကီးဒီးယဝၤသးဘိလၢ အဲၣ်ယၤကွံယၤ အဃိန့ၣ်ဒီး ယၤဒုးယမ့ၢ်ဘၣ်တူၢ်လိာ် နတၢ်အဲၣ်ဒုးယတူၢ်လိာ်တသ့ဘၣ်. ပှၢ်ဖဲန့ၣ်ဘျီဒုန့ၣ်ဒီး ဂုၢ်ပယိၤဖးတဘိန့ၣ်ခီဒုန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ် နီၢ်ပၤမုၣ်စါရၤန့ၣ်, အၢ ဒီးနီၢ်ပၤမုၣ်, နအဲၣ်ယၤမ့ၢ်တသ့ဘၣ်ဆၣ်သနာ်က့သ့ၣ်န့ၣ်နီၤ, ဝံသးစူၤထဲတမံၤန့ၣ်ဒီး လဲၤဟးပိာ်ယခံလၢ ယအိၣ်လၢယတၢ်လီၢ်တၢ်ကျဲလၢယခူယဝ့ၢ်သု. ယကွၢ်နၤဒုးယဘၣ်သးလဲၤကိးဟးနၤလၢ ယတၢ်လီၢ်တၢ်ကျဲယခူယဝ့ၢ်လၢထံလာ်က့နီၤ. ပှၢ်မ့ၢ်တၢ်တဝီညါန့ၣ်ဒုး ဂုၢ်ပယိၤဖးဘိန့ၣ် အဝဲထုးလီၤခိၣ်နူာ်လံ လၢကက့ၤကိးဝဲဒၣ်နီၢ်ပၤမုၣ်စါရၤန့ၣ်. ဘျီန့ၣ်ဒီးအဝဲတဲန့ၢ်နီၢ်ပၤမုၣ်စါရၤန့ၣ်, လၢယအိၣ်လၢယခူယဝ့ၢ်လၢယတၢ်လီၢ်တၢ်ကျဲလၢထံလာ်လၢပီၣ်လဲၣ်ခံဒးန့ၣ် တၢ်လီၢ်ဒုးမုာ်ဒိၣ်မးနီၤ, တၢ်လၢနတထံၣ်ဘၣ်ဘၣ်န့ၣ်နီၤ နကထံၣ်ဘၣ် ဒီးတၢ်ထူးတၢ်တီၤလၢယဘၣ်သးဟ့ၣ်နၤန့ၣ်အိၣ်ဒီဒူၣ်. ယကွၢ်နၤဒုး နမ့ၢ်ပိာ်မုၣ်ဖိတဂၤလၢ ကြၢးဝဲဘၣ်ဝဲဒီးလၢတၢ်ထူးတၢ်တီၤလၢနကဘၣ်န့ၢ်ဘၣ်န့ၣ်အိၣ်ဒီဒူၣ်မးလၢယအိၣ်န့ၣ်. အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်န့ၣ် လဲၤဟးပိာ်ယခံထဲတကၠိၢ်ဖိ ယကက့ၤဟးကိးကွၢ်ကီယနၤလၢ ယတၢ်လီၢ်တၢ်ကျဲလၢထံလာ်သ့ၣ်တဖၣ်န့ၣ်မုာ်ဒိၣ်မး. ဒီးနီၢ်ပၤမုၣ်ခီဒီး အဝဲတဲဘၣ်န့ၢ်ဝဲဒၣ်ဂုၢ်ပယိၤခွါတဘိန့ၣ် ယလဲၤပိာ်နခံတသ့ဘၣ်ကၠီ. ခဲမုၢ်ကၢယမ့ၢ်လဲၤပိာ်နခံန့ၣ်နီၤ နထဲက့ၤဆှၢယၤလၢၤဘၣ်. ဝံၤလီၢ်ခံန့ၣ်လၢအိၣ်လၢလီၢ်ခံန့ၣ် ယဝၤသးဘိလၢမ့ၢ်ဝဲဒၣ်ကစီၤပၤန့ၣ်အိၣ်ဒံး. ခဲမုၢ်ကၢယဝၤကစီၤပၤန့ၣ် ခးလူၤဃုဘၣ်ဖုးယၤ. အါ ဂုၢ်ပယိၤဖးတဘိန့ၣ်ခီန့ၣ် အဝဲတဲကန့ၢ်ကဒီးဝဲ နီၢ်ပၤမုၣ်စါရၤန့ၣ်, အဲ အတဘၣ်တၢ်နီတမံၤဘၣ် နီၢ်ပၤမုၣ်စါရၤ, နၤန့ၣ်ယၤ, လဲၤပိာ်ယခံတကၠိၢ်ဖိလီၤ ယကက့ၤကိးနၤ, ပကက့ၤတကၠိၢ်တလီၢ်လီၤ တမ့ၢ်လၢပကက့ၤဖးယံာ်ဖးထီဘၣ်. ယကက့ၤကွၢ်ယနၤတၢ်လီၢ်တၢ်ကျဲလၢထံလာ်န့ၣ် နမ့ၢ်လဲၤထံၣ်ဘၣ်မး, နကွၢ်ကဂ့ၤကမုာ်ဘၣ်နၤ, လဲၤပိာ်ယခံတကၠိၢ်ဖိလီၤ. ဒီးဂုၢ်ပယိၤဖးတဘိန့ၣ်ဒီး အဝဲတဲကဒံတဲကဒါ အဝဲတဲကဒံတဲကဒါလီၤဒီး မ့ၢ်ဘၣ်တဲလၢခံကတၢၢ်န့ၣ် နီၢ်ပၤမုၣ်စါရၤန့ၣ်နီၤ အဝဲအၢၣ်လီၤဝဲဒၣ်ဂုၢ်ပယိၤဖးတဘိန့ၣ်လၢကလဲၤပိာ်ဝဲဒၣ်အခံနီၤ, ဒ်သိးလၢကလဲၤပိာ်ဝဲဒၣ်ဂုၢ်ပယိၤဖးတဘိန့ၣ်ခံသၢ. ဒီးတုၤလၢနီၢ်ပၤမုၣ်စါရၤန့ၣ်ဒီး အဝဲအၢၣ်လီၤဝဲဒၣ်ဂုၢ်ပယိၤဖးတဘိန့ၣ်လၢကလဲၤပိာ်ဝဲအခံလၢပီၣ်လဲၣ်ခံဒးဘျီဒီး ဂုၢ်ပယိၤဖးတဘိန့ၣ် တဲန့ၢ်ဝဲဒၣ်နီၢ်ပၤမုၣ်စါရၤန့ၣ်, ကဲ, မ့မ့ၢ်ကန့ၣ်ခီန့ၣ်နီၤ နအၢၣ်လီၤယၤလၢနကလဲၤဟးလိာ်ကွဲပိာ်ယခံလံဒီး ဒၢးလီၤလၢယပျိၢ်ခိၣ် ယကက့ၤကိးနၤတကၠိၢ်ဖိလီၤ ယတက့ၤကိးနၤယံာ်ယံာ်ဘၣ်. ဖဲန့ၣ်ဘျီန့ၣ် နီၢ်ပၤမုၣ်စါရၤန့ၣ်ဒီး အဝဲဒၢးလီၤဝဲဒၣ်ဂုၢ်ပယိၤဖးတဘိန့ၣ်ပျိၢ်ခိၣ်. တုၤလၢနီၢ်ပၤမုၣ်စါရၤန့ၣ် အဝဲဒၢးလီၤဝဲဒၣ်လၢဂုၢ်ပယိၤဖးတဘိန့ၣ်အပျိၢ်ခိၣ်ဘျီန့ၣ်နီၤ လဲၤဝဲဒၣ်လၢပီၣ်လဲၣ်ခံဒးန့ၣ် ဒီးနီၢ်ပၤမုၣ်စါရၤန့ၣ် ဒၢးလီၤဝဲဒၣ်ဂုၢ်ပယိၤဖးတဘိန့ၣ်ပျိၢ်ခိၣ် လဲၤဝဲဒၣ်လၢပီၣ်လဲၣ်ခံဒးဘျီန့ၣ်နီၤ ဖဲန့ၣ်ဒီး ဂုၢ်ပယိၤဖးတဘိန့ၣ် က့ၤဝဲဒၣ်လၢအခူအဝ့ၢ်လၢအတၢ်လီၢ်တၢ်ကျဲလၢအနူၢ်ကၠီၤလၢပီၣ်လဲၣ်ခံဒးန့ၣ် ဟးနဲၣ်ပၠးဝဲဒၣ်နီၢ်ပၤမုၣ်စါရၤလၢအခူအဝ့ၢ်တၢ်လီၢ်တၢ်ကျဲတတီၤဘၣ်တတီၤ. ဒီးနီၢ်ပၤမုၣ်စါရၤန့ၣ် တုၤလၢအဝဲလဲၤဝၢ်လီၤဝဲဒၣ်လၢပီၣ်လဲၣ်ခံဒးဘျီန့ၣ်နီၤ လၢပီၣ်လဲၣ်ခံဒးန့ၣ် ထံသ့ၣ်တဖၣ်န့ၣ် ချံၣ်ခုၣ်ဒိၣ်မး ဘၣ်အီၤမုာ်ဒိၣ်မးနၤဧၢ နီၢ်ပၤမုၣ်စါရၤန့ၣ်. ဒီးဖဲန့ၣ်ဘျီဒီး အဝဲထံၣ်ဘၣ်ဝဲဒၣ်လၢ ဂုၢ်ပယိၤဖးတဘိန့ၣ် အတၢ်လီၢ်တၢ်ကျဲန့ၣ် အိၣ်မးဒီးနူၢ်ဒီးကၠီၤဒီးခူဒီးဝ့ၢ်ဒီးတၢ်ကပြံကပြီၤ လီၤအဲၣ်လီၤကွံနီၤ. ဝံၤဘျီန့ၣ်န့ၣ် အဝဲဒၣ်လၢ ဂုၢ်ပယိၤဖးတဘိန့ၣ် က့ၤကိးဝဲဒၣ်နီၢ်ပၤမုၣ်စါရၤတုၤလၢအခူအဝ့ၢ်တၢ်လီၢ်တၢ်ကျဲလၢအလီၢ်မံလီၢ်ဘျီန့ၣ်န့ၣ်နီၤ ဖဲန့ၣ်ဘျီဒီးထုးလီၤနဲၣ်ပၠးဝဲဒၣ်နီၢ်ပၤမုၣ်စါရၤလၢ ထူဖိလွဲဖိလၢတၢ်မျၢ်ပလဲအါအါဂီၢ်ဂီၢ်နီၤ လၢတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်. ဒီးပမ့ၢ်ဘၣ်တဲန့ၣ်ဒီး တုၤလၢဂုၢ်ပယိၤဖးတဘိန့ၣ် က့ၤကိးဝဲဒၣ်နီၢ်ပၤမုၣ်စါရၤတုၤလၢအလီၢ်မံလီၢ်ဂဲၤဖဲန့ၣ်ဘျီန့ၣ်နီၤ အဝဲမၤသးပ့ၤနီၣ်ဝဲဒၣ်နီၢ်ပၤမုၣ်စါရၤလၢအတၢ်အူတၢ်ပီအတၢ်ဂ့ၤတၢ်ဝါသ့ၣ်တဖၣ်န့ၣ်. ဒီးဖဲန့ၣ်လၢတဖျးမဲာ်အတီၢ်ပူၤန့ၣ်ဒီး နီၢ်ပၤမုၣ်စါရၤန့ၣ် အဝဲသးပ့ၤနီၣ်ကွံာ်အသး ဖဲလၢနီၢ်ပၤမုၣ်စါရၤန့ၣ် အဝဲသးပ့ၤနီၣ်ကွံာ်အသးဘျီန့ၣ် ဂုၢ်ပယိၤဖးတဘိန့ၣ် ကၠီၤလီၤဝဲဒၣ်နီၢ်ပၤမုၣ်စါရၤလၢအလီၢ်မံခိၣ်န့ၣ် ကၠီၤလီၤဝဲဒၣ်နီၢ်ပၤမုၣ်စါရၤလၢအလီၢ်မံခိၣ်ဖဲန့ၣ်ဘျီန့ၣ်နီၤ အဝဲန့ၣ်ဒီးပကတဲ အိၣ်ဃုာ်မၤကမၣ်ဝဲဒၣ်နီၢ်ပၤမုၣ်စါရၤန့ၣ်. ဒီးတုၤလၢအဝဲမၤကမၣ်ဝဲဒၣ်နီၢ်ပၤမုၣ်စါရၤဝံၤတဘျီဃီလီၤန့ၣ် ဂုၢ်ပယိၤဖးတဘိန့ၣ်ဒီး က့ၤကၠီၤလီၤက့ၤဝဲဒၣ်နီၢ်ပၤမုၣ်စရၤလၢ ပကတဲလိခိခိၣ်အီၤတကပၤလီၤန့ၣ်ဒီး က့ၤပာ်က့ၤဝဲဒၣ်လၢအလီၢ်အကျဲလၢထံၣ်ဝဲဒၣ်နီၢ်ပၤမုၣ်စရၤအနူကၠီၤလီၤန့ၣ်ဃဲနီၤ. တုၤလၢအပာ်လီၤက့ၤဝဲဒၣ်နီၢ်ပၤမုၣ်စရၤလၢအတၢ်ကွၢ်ကီလီၢ်လၢ ပကတဲဟဲက့ၤဆှၢဝဲတုၤလၢနီၢ်ပၤမုၣ်အနူကၠီၤလီၤလၢပီၣ်လဲၣ်နံၤဘျီန့ၣ်နီၤ, ဂုၢ်ပယိၤဖးတဘိန့ၣ်ဒီး က့ၤယူၤက့ၤဝဲဒၣ်လၢထံလာ် ပှၢ်, မ့မ့ၢ်တုၤလၢဖဲန့ၣ်ဘျီဒုန့ၣ်န့ၣ်နီၤ, နီၢ်ပၤမုၣ်အခ့အပှၤအပျဲၢ်အဘီၣ်ပိာ်မုၣ်သ့ၣ်တဖၣ်န့ၣ်ဒီး ဟဲက့ၤထီၣ်ဃုဝဲဒၣ်နီၢ်ပၤမုၣ်စရၤဘျီန့ၣ်နီၤ, ထံၣ်ဝဲဒၣ်နီၢ်ပၤမုၣ်စရၤန့ၣ်ဒီး အိၣ်ဝဲဒၣ်လၢမံနီၤ တနီၣ်သူၣ်နီၣ်သးလၢၤဘၣ်. ဒီးနီၢ်ပၤမုၣ်စရၤန့ၣ် အတၢ်တနီၣ်သူၣ်နီၣ်သးလၢၤဘၣ်ဘျီဒုန့ၣ်ဒီး နီၢ်ပၤမုၣ်အပျဲၢ်မုၣ်သ့ၣ်တဖၣ်န့ၣ် ဟဲထိၣ်ဃိးတရူးလီၤဝဲဒၣ်နီၢ်ပၤမုၣ်န့ၣ်, နီၢ်ပၤမုၣ်, ကစၢ်နီၢ်ပၤမုၣ်ဧၢ, ဟိးထီၣ် ဟိးထီၣ်, ဒီးနဘၣ်တၢ်မနုၤလဲၣ်, နအိၣ်တဆူၣ်ဘၣ်ခီဧါ. ဒီးဖဲန့ၣ်ဘျီဒီးတုၤလၢ နီၢ်ပၤမုၣ်အပျဲၢ်ကျါန့ၣ် ထိၣ်ဃိးတရူးလီၤဝဲဒၣ် အဝဲဒၣ်နီၢ်ပၤမုၣ်စရၤဘျီဒီး နီၢ်ပၤမုၣ်စရၤန့ၣ် အဝဲနီၣ်လီၤက့ၤအသးနီၤနီၤ. တုၤလၢအဝဲနီၣ်လီၤသးဘျီဒုန့ၣ်ဒီး အဝဲဖၢမးမၤသး, အ့ ဒီးတၢ်အံၤ ယအိၣ်ဖဲလဲၣ်, ယတုၤဘျီခဲကနံၣ်. ဒီးအပျဲၢ်ပိာ်မုၣ်ကျါန့ၣ် ဟီဒီးတဲဘၣ်န့ၢ်ဝဲဒၣ်အီၤန့ၣ်, ကစၢ်နီၢ်ပၤမုၣ်ဧၢ, နအိၣ်မုာ်ဖဲနူၢ်ပူၤကၠီၤဝံၤလီၤမၢ်, နတလဲၤတုၤက့ၤတုၤနီတတီၤဘၣ်. ဒီးနဘၣ်တၢ်မနုၤလဲၣ် နတၢ်အံၤ. ဒီးဖဲန့ၣ်ဘျီဒီးနီၢ်ပၤမုၣ်စရၤအံၤ ဝဲဆိကမိၣ်လီၤဝဲဒၣ်, ဘၣ်ယၤဖဲမုၢ်ကၢၤဒီး ယလဲၤပိာ်ဂုၢ်ပယိၤဖးတဘိန့ၣ်အခံဒီး ယလဲၤပိာ်ဂုၢ်ပယိၤဖးတဘိန့ၣ်အခံဒီးတုၤလၢအလီၢ်မံလီၢ်ဂဲၤ, ခဲကနံၣ်ဒီးယဟဲက့ၤတုၤဒီးလၢယနူၢ်ပူၤကၠီၤဝံၤလံဒုး ကလဲၣ်. ဒီးနီၢ်ပၤမုၣ်န့ၣ် အဝဲမၤဒ်သိးအတၢ်ဆိကမိၣ်န့ၣ် ဆိကမိၣ်ဝဲတပိာ်ဘၣ်နီၤနီၤ. ဒီးဖဲန့ၣ်ဘျီဒီးအဝဲနီၣ်လီၤသးလီၤန့ၣ် အဝဲဟိးဆၢထၢၣ်ဘျီန့ၣ် မၤဒ်သိးအမိၢ်ပှၢ်အက့ၢ်အဂီၤန့ၣ် တအိၣ်ဒ်သိးညီနုၢ်အသိးဘၣ်နီၤ. တူၢ်ဘၣ်ဝဲဒၣ်ဒ်သိးအမိၢ်ပှၢ်အက့ၢ်အဂီၤန့ၣ် လီၤဘှံးလီၤတီၤနီၤ, နီၣ်လီၤသးဒ်သိးဂံၢ်တပှဲၤဘါတပှဲၤ, အဖံးဘ့ၣ်သ့ၣ်တဖၣ်န့ၣ် အိၣ်ဘၣ်ဝဲဒၣ်တူၢ်ဘၣ်ဒ်သိးလၢအိၣ်ဝဲတမုာ်ဘၣ်နီၤ. တၢ်ဘၣ်မနုၤဃိလဲၣ် ခီဖျိလၢ ဂုၢ်ပယိၤဖးတဘိန့ၣ် အိၣ်ဃုာ်ဒီးဝံၤလံအဃိသတးဒီး တူၢ်ဘၣ်ဝဲဒၣ်အနီၢ်ခိက့ၢ်ဂီၤသ့ၣ်တဖၣ်န့ၣ် တူၢ်ဘၣ်ဝဲဒၣ်တၢ်တမုာ်ဘၣ်အိၣ်နီၤ. နာ်သက့ခီန့ၣ် အဝဲတဲပျးဝဲဒၣ်အပျဲၢ်မုၣ်သ့ၣ်တဖၣ်န့ၣ်တဘူၣ်ဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီးနီၢ်ပၤမုၣ်န့ၣ် အဝဲတဲဘၣ်န့ၢ်ဝဲဒၣ်အပျဲၢ်မုၣ်ကျါန့ၣ်, အၢယၤ, မ့မ့ၢ်ကန့ၣ်ခီဒုန့ၣ်ဒီး ခဲန့ၣ်ယနီၣ်လီၤယသးလံနီၤ, ယမံကမၣ်ဘၣ်သးတစဲးဖိ, ယကက့ၤလၢယလီၢ်မံလီၢ်ဂဲၤလီၤ. ယဘၣ်သးအီၣ်သးမ့ၤအီၣ်သးထံလံ, သုကတဲာ်ကတီၤန့ၢ်ယၤတၢ်အီၣ်တၢ်အီဝံၤလံဧါ. ဒီးမ့မ့ၢ်လၢအပျဲၢ်မုၣ်ကျါန့ၣ်ခီဒုန့ၣ်န့ၣ် တဲဘၣ်န့ၢ်ဝဲဒၣ်နီၢ်ပၤမုၣ်စရၤန့ၣ်, ပကစၢ်နီၢ်ပၤမုၣ်ဧၢ, ပကတဲာ်ကတီၤပာ်န့ၢ်ဒီးနၤနီၢ်ခိတၢ်အီၣ်တၢ်အီလၢဟါတၢ်အီၣ်ဝံၤလံ. အိၣ်က့ၤလၢနကဘၣ်က့ၤအီၣ်လီၤခဲကနံၣ်. ပှၢ်ဖဲန့ၣ်ဘျီဒုဒီးနီၢ်ပၤမုၣ်စရၤန့ၣ် အဝဲက့ၤဝဲက့ၤလၢအနူၢ်ပူၤကၠီၤပူၤလီၤန့ၣ်, က့ၤအီၣ်လုၢ်ထံလုၢ်နိ, ဝဲက့ၤအီၣ်လုၢ်ထံလုၢ်နိကတဲာ်ကတီၤလိာ်သးဝံၤလီၤဒီး အဝဲအီၣ်ဝဲဒၣ်ဟးတၢ်အီၣ် ဒီးစးထီၣ်ဖဲမုၢ်တနံၤဖဲန့ၣ်ဒီးဆူညါဘျီန့ၣ်န့ၣ်, နီၢ်ပၤမုၣ်စရၤန့ၣ်ဒီးခီဖျိလၢအဝဲအိၣ်ဃုာ်ဘၣ်ဒီးဂုၢ်ပယိၤဖးဝံၤလံအဃိသတးန့ၣ်န့ၣ်, အဝဲန့ၣ်တနံၤဘၣ်တနံၤန့ၣ် အဂံၢ်န့ၣ် လီၤဂာ်ဒ်သိးတအိၣ်ဒ်သိးလၢညီနုၢ်အသိးဘၣ်. တူၢ်ဘၣ်ဝဲဒၣ်လၢလီၤဘှံး, ဝံၤဘျီဒီးဂံၢ်ဘါတအိၣ်ခိၣ်မူ, မ့ၢ်မဲာ်ခံးသူ ဝံၤဘျီဒီးအမဲာ်သၣ်န့ၣ်ဖျါလီၤဝါနီၤ. ဒီးဖဲန့ၣ်ဘျီဒုန့ၣ်န့ၣ်, နီၢ်ပၤမုၣ်န့ၣ်ဒီးအဝဲအိၣ်ဝဲယါန့ၣ် တနံၤနံၤတသီသီ တနံၤနံၤတသီဒ်သိးလၢအကစၢ်တနာ်န့ၢ်လီၤအကစၢ်သးဘၣ်ဘျီန့ၣ်န့ၣ်, အဝဲသးန့ၣ်န့ၣ် တူၢ်ဘၣ်ဝဲဒၣ်လၢတၢ်အံၤဒုးဘၣ်မၤဒ်လဲၣ်နီၤ. ယဝၤသးဘိစီၤပၤဟါရၤမ့ၢ်သ့ၣ်ညါဘၣ်ဖုးဒုး ယဝၤသးဘိကအံးန့ၢ်ယၤလီၤ. ဒီးဖဲန့ၣ်ဘျီဒုန့ၣ်ဒီးစီၤပၤဟါရၤန့ၣ် အဝဲကွၢ်ဝဲဒၣ်အမါနီၢ်ပၤမုၣ် စရၤမဲာ်သၣ်အတၢ်အိၣ်သးတၢ်အိၣ်ထီၣ်အိၣ်လီၤတနံၤဘၣ်တနံၤန့ၣ် အတၢ်လီၤဆီဘၣ်အီၤနၤဧၢနီၤ. ဒီးဖဲန့ၣ်ဘျီဒုန့ၣ်ဒီးစီၤပၤဟါရၤန့ၣ် အဝဲကွၢ်ဝဲဒၣ်အမါနီၢ်ပၤမုၣ် စရၤန့ၣ် အတၢ်လီၤဆီဘျီဒီး အဝဲကိးဝဲဒၣ်အမါလၢအမဲာ်ညါန့ၣ်, ဂ့ၤ ယမါနီၢ်ပၤမုၣ်စရၤ, တၢ်တတီၤညါယကွၢ်နၤနဖျါလီၤတိၢ်လီၤဆီဒိၣ်မး. ယကွၢ်နၤအံၤနီၤ နမဲာ်သၣ်ဖျါလီၤဝါ, အဃိသတးန့ၣ်ဒီး မ့ၢ်နတူၢ်ဘၣ်တၢ်မနုၤတမံၤလဲၣ် ခဲကနံၣ်န့ၣ်. ဒီးနီၢ်ပၤမုၣ်စရၤခီဒီးတဲပၠးစီၤပၤတဘူၣ်ဘၣ်နီၤ. အဝဲတဲပၠးဝဲဒၣ်အဝၤကစီၤပၤလၢမ့ၢ်ဝဲဒၣ်စီၤပၤဟါရၤန့ၣ် တဲဝဲတဘူၣ်ဘၣ်. ဒီးအဝဲတဲန့ၢ်ဝၤလၢ ယတတူၢ်ဘၣ်တၢ်နီတမံၤဘၣ်, ယဝၤသးဘိ, ယအိၣ်မုာ်မုာ်ခုၣ်ခုၣ်လီၤမုၢ်, ယတတူၢ်ဘၣ်တၢ်လီၤတိၢ်လီၤဆီနီတမံၤဘၣ်. နာ်က့ဟီဒီးစီၤပၤဟါရၤန့ၣ် ကွၢ်ဝဲဒၣ်အမါနီၢ်ပၤမုၣ်ဒုးမၤသးလီၤတိၢ်လီၤဆီနၤ, အတၢ်အိၣ်ဒၣ်ဒုး တလီၤဂာ်ဒ်သိးလၢအပူၤကွံာ်ဘၣ်, လီၤဂာ်ဒ်သိးပိာ်မုၣ်တဂၤလၢဟဲအိၣ်လီၤဒီးဟုးဒီးသးလီၤနီၤ. ဒီးဖဲန့ၣ်ဘျီဒုန့ၣ်ဒီးကစီၤပၤန့ၣ်နီၤ အဝဲကိးဝဲဒၣ်အပျဲၢ်န့ၣ်, ဝဲခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, လဲၤကိးန့ၢ်ယၤဝံတဂၤ, မၢဝံတဂၤဟဲလၢယအိၣ်တထံၣ်, ကဘၣ်ဟဲကွၢ်န့ၢ်ယမါတဂၤအံၤနီၤ, ယမါတဂၤအံၤဒီးအိၣ်ဒီးယၤဒီးတဒၢနီတဘျီ, လၢတၢ်တဘျီညါဒုးဘၣ်ဒီးဒုးကဘၣ်ဒၢထီၣ်လီၤ. ဒီးဖဲန့ၣ်ဘျီဒီးကစီၤပၤအပျဲၢ်န့ၣ် လဲၤကိးဝဲဒၣ်ဝံလၢဒွးတၢ်သ့တဂၤ ဒီးဖဲန့ၣ်မ့မ့ၢ်လၢနီၢ်ပၤမုၣ်စၤရၤဒုးပှၤ သးတနီၤလံနီၤ, သူၣ်တဂၢၢ်သးတဂၢၢ်လၢၤဘၣ်. ဒီးဖဲန့ၣ်ဘျီဒုးန့ၣ်န့ၣ် အဝဲဒၣ် ကစီၤပၤအပျဲၢ်န့ၣ် လဲၤကိးဝဲဒၣ် ဝံဝံၤဘျီဒုးန့ၣ်န့ၣ်နီၤ, ဝံဒုးဟဲတုၤလံနီၤ. ဒီးဝံန့ၣ်ဟဲတုၤဘျီဒုးန့ၣ်ဒီး စံးဝဲဒၣ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်နမၢလီၤယၤန့ၣ် မ့ၢ်တၢ်ဂ့ၢ်တၢ်ကျိၤရ့ဒိၣ်တမံၤမံၤဧါနီၤ. ဒီးဖဲန့ၣ်ဘျီဒုးန့ၣ်ဒီး ကစီၤပၤန့ၣ် ဝဲတဲဘၣ်န့ၢ်ဝဲဒၣ် ဖုဝံဖးဒိၣ်န့ၣ်, ဖုဝံဖးဒိၣ်ဧၢ, အခဲဒုးယအဲၣ်ဒိးမၢလၢနကဖီၣ်ကွၢ်ဒွးကွၢ်န့ၢ်ဘၣ်ယမါသွံၣ်ထံဒံးနီၤ. မ့ၢ်ယမါတဂၤအိၣ်ထီၣ်ဒီးဟုးဒီးသး ယတသ့ၣ်ညါဘၣ်. ယကွၢ်လၢအမဲာ်သၣ်တၢ်အိၣ်ဖျါတၢ်အိၣ်သးခီန့ၣ်နီၤ, လီၤဂာ်လၢအတၢ်တူၢ်ဘၣ်န့ၣ် ဒ်သိးလၢပှၤမိၢ်ဒၢအတၢ်တူၢ်ဘၣ်လီၤ. ဂံၢ်တဘါတပှဲၤနီတမံၤလၢၤဘၣ်. မ့ၢ်ယမါတဂၤခဲကနံၣ်န့ၣ် နဖီၣ်ကွၢ်န့ၢ်ဘၣ်ယၤယမါတထံၣ်နီၤ. ဒီးဖဲန့ၣ်ဘျီဒီးဝံဖးဒိၣ်န့ၣ် အဝဲဖီၣ်လီၤဝဲဒၣ် နီၢ်ပၤမုၣ်စၤရၤအစုန့ၣ် ဒီးဖီၣ်ကွၢ်ဝဲဒၣ်အသွံၣ်ထံကလံၤသ့ၣ်တဖၣ်န့ၣ်, ဒီးတုၤလၢဖုဝံဖးဒိၣ်န့ၣ် ဖီၣ်ကွၢ်ဝဲဒၣ်နီၢ်ပၤမုၣ်စၤရၤအစုဒီးအသွံၣ်ထံတၢ်လဲၤတၢ်က့ၤန့ၣ်နီၤ သ့ၣ်ညါဝဲဒၣ်လံ. နီၢ်ပၤမုၣ်စၤရၤဒုးအိၣ်လီၤဒီးဟုးဒီးသးလီၤ. အိၣ်လီၤဒီးဟုးဒီးသးန့ၣ် တမ့ၢ်ဒီးကစီၤပၤဘၣ်နီၤ. အိၣ်လီၤဒီးဟုးဒီးသးလၢဂုၢ်ပယိၤဖးနၤဧၢနီၤ. ပှၤမ့ၢ်ဖုပယိၤဖးဒိၣ် ပကတဲ ဖုဝံဖးဒိၣ်န့ၣ် တုၤလၢဖီၣ်ကွၢ်ဝဲဒၣ် နီၢ်ပၤမုၣ်စၤရၤအစုဒီးသ့ၣ်ညါဝဲဒၣ်တၢ်ကဲထီၣ်သးဒ်န့ၣ်ဘျီန့ၣ်န့ၣ်, အဝဲကတဲပၠးဘၣ်ကစီၤပၤဒီး တၢ်အံၤမ့ၢ်တဲဘူးဧါနၤ, မ့ၢ်တဲဒီးမ့ၢ်ကစီၤပၤကနၣ်အီၤဒီးက့ဧါနၤ. ဖဲန့ၣ်ဘျီဒုန့ၣ်ဒီး ဖုဝံဖးဒိၣ်န့ၣ် အဝဲတဲဘၣ်န့ၢ်ဝဲဒၣ် အဝဲဒၣ်စီၤပၤဟါရၤန့ၣ်, ကစၢ်စီၤပၤဧၢ, အခဲအံၤဒုး နမါဒုးအိၣ်ထီၣ်ဒီးဟုးဒီးသးလီၤ. မ့ၢ်တဲနၤဒုး မ့ၢ်နနာ်ယၤတနာ်ယၤဒုး ယတသ့ၣ်ညါဘၣ်နီၤ. ဒီးဖဲန့ၣ်ဘျီဒုဒီး ကစီၤပၤဟါန့ၣ် အဝဲတဲဘၣ်န့ၢ်ဝဲဒၣ်ဖုဝံဖးဒိၣ်တဂၤန့ၣ်, ဖုဝံဖးဒိၣ်ဧၢ, ယပာ်နၤလၢဝံဖးဒိၣ်တဂၤဒုး နတဲယၤတၢ်ခဲလၢာ်ဒုး ယနာ်ဝဲသ့, ယတနာ်ဘၣ်ဒုးသ့ဝဲလဲၣ်. အဃိန့ၣ် ခဲန့ၣ်န့ၣ် ယမါန့ၣ် အိၣ်လီၤဒီးဟုးဒီးသးသပှၢ်ကတၢၢ်လီၤဧါ ဖုဝံဖးဒိၣ်. ဒီးဖုဝံဖးဒိၣ်တဂၤန့ၣ်ခီဒီး အဝဲတဲဘၣ်န့ၢ်ဝဲဒၣ် စီၤပၤဟါရၤန့ၣ်, မ့ၢ်လီၤ ကစၢ်စီၤပၤဟါရၤ, နမါလၢအမ့ၢ်နီၢ်ပၤမုၣ်စၤရၤတဂၤအံၤဒုး အိၣ်ထီၣ်ဒီးဟုးဒီးသးလံ ခဲကနံၣ်. ဒီးဖဲန့ၣ်ဘျီဒီး ကစီၤပၤန့ၣ် ဆိကမိၣ်ဝဲဒၣ်အၢနၤတၢ်အံၤ, ယမါတဂၤဒီးအိၣ်ထီၣ်ဒီးဟုးဒီးသး, ယတမံဃုာ်ဘၣ်ဒီးဘၣ်ဖးယံာ်လံဒီး, အိၣ်ထီၣ်ဒီးဟုးဒီးသးခါဒုးမ့ၢ်ဒီးယၤဘၣ်လဲၣ်နၤ. ဒီးဖဲန့ၣ်ဘျီဒီး ကစီၤပၤန့ၣ် အဝဲစးလီၤတံၢ်ဝဲဒၣ်ဖုဝံဖးဒိၣ်န့ၣ်, ဖုဝံဖးဒိၣ်ဧၢ, ယမါအိၣ်ထီၣ်ဒီးဟုးဒီးသးအံၤန့ၣ် မ့မ့ၢ်ဒီးယၤက့ဧါ, မ့ၢ်အအိၣ်ထီၣ်ဒီးဟုးဒီးသးန့ၣ်လၢပှၤဂၤတဂၤဂၤခီဧါ, တဲဝဲယၤမ့ၢ်တီတီတထံၣ်နၤ ယဘၣ်သးသ့ၣ်ညါသးက့နီၤ. ဒီးဖုဝံဖးဒိၣ်ဃီဒီးတဲဘၣ်န့ၢ်ဝဲဒၣ်စီၤပၤဟါရၤန့ၣ်, ကစၢ်စီၤပၤဟါရၤဧၢ, ယမ့ၢ်တဲနၤဒုးဝံသးစူၤ တဘၣ်လိၣ်သူၣ်ဒိၣ်သးဖျိးယၤဒီးသးဒိၣ်ထီၣ်ယၤတဂ့ၤနီၤ. မ့ၢ်နနာ်ယၤတနာ်ယၤဒုး ယတသ့ၣ်ညါဘၣ်. ခဲကနံၣ်ဒုး နမါန့ၣ်နီၤ, အဝဲအိၣ်ထီၣ်ဒီးဟုးဒီးသးန့ၣ် တမ့ၢ်ဒီးနၤဘၣ်. အဝဲအိၣ်ထီၣ်ဒီးဟုးဒီးသးန့ၣ် အဝဲအိၣ်ဃုာ်ဘၣ်ဒီး ဂုၢ်ပယိၤဖးန့ၣ်လီၤ. ဒီးဂုၢ်ပယိၤဖးတဘိန့ၣ်န့ၣ် အဝဲန့ၣ်အိၣ်လၢပီၣ်လဲၣ်ခံဒး, ဒီးဟဲအိၣ်ဃုာ်ဒီးတမါဖဲလၢတကၠိတလီၢ်န့ၣ် မ့ၢ်နတသ့ၣ်ညါချုးဘၣ်. ပှၤ စီၤပၤဟါရၤန့ၣ် တုၤလၢဝဲနၢ်ဟူလီၤဝဲဒၣ် ဖုဝံဖးဒိၣ်တဲဘၣ်အီၤလၢ အမါနီၢ်ပၤမုၣ်စၤရၤန့ၣ် အိၣ်ဃုာ်ဝဲဒၣ်ဒီးဂုၢ်ပယိၤဖးတဘိန့ၣ်ဘျီန့ၣ်န့ၣ်နီၤ, ဖဲန့ၣ်ဘျီဒုးဒီးစီၤပၤဟါရၤန့ၣ် အဝဲပှံလီၤလၢ်န့ၣ် အဝဲတဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်န့ၣ်, ယမါနီၢ်ပၤမုၣ်စၤရၤ, နၤအံၤဘၣ်မနုၤဃိလၢ နဘၣ်လဲၤအိၣ်ဃုာ်ဒီးပှၤဂၤချုးဒီးဆံးကီးလဲၣ်. ယပာ်နၤလၢနူၢ်ပူၤကၠီပူၤန့ၣ် ဂ့ၤဂ့ၤဝါဝါ, ယတပျဲနဟးလီၤလၢတၢ်ချၢဘၣ်. လၢတဖျးမဲာ်အတီၢ်ပူၤ ယမဲာ်တလံၣ်န့ၣ်န့ၣ် နၤအံၤနလဲၤအိၣ်ဃုာ်ဒီးပှၤပိာ်ခွါလၢအဂၤချုးလံနီၤ. ပှၤဖဲန့ၣ်ဘျီဒုဒီး နီၢ်ပၤမုၣ်စၤရၤန့ၣ် အဝဲပျံၤတၢ်သူၣ်တနီၤသးတနီၤဘျီဒီး အဝဲတဲဘၣ်န့ၢ်ဝဲဒၣ်အဝၤစီၤပၤဟါရၤန့ၣ်, ယဝၤသးဘိစီၤပၤဟါရၤဧၢ, ယတလဲၤအိၣ်ဃုာ်ဒီးပှၤပိာ်ခွါလၢအဂၤနီတဂၤဘၣ်. ဝံသးစူၤလီၤ, ယတလဲၤအိၣ်ဃုာ်ဒီးပှၤပိာ်ခွါလၢအဂၤနီတဂၤဘၣ်, ယတဲနၤတီတီလိၤလိၤလီၤ. မ့မ့ၢ်လၢစီၤပၤဟါရၤအီၤန့ၣ် အဝဲတဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်စၤရၤန့ၣ်, နတအိၣ်ဃုာ်ဒီးပှၤပိာ်ခွါလၢအဂၤဘၣ်ဒုးတသ့ဘၣ်, နကဘၣ်အိၣ်ဃုာ်ဘၣ်ဒီးပှၤပိာ်ခွါလၢအဂၤတဂၤဂၤလီၤ. တုၤလၢ ဖုဝံဖးဒိၣ်တဲဘၣ်ယၤလၢ နအိၣ်ဃုာ်ဒီး ဂုၢ်ပယိၤဖးဖးဒိၣ်ဒီးကဘၣ်မ့ၢ်, ဖုဝံဖးဒိၣ်အံၤတဟးတဲနါစံၣ်နါစိၤတၢ်ဘၣ်, ဖုဝံဖးဒိၣ်အံၤယပာ်လၢဖုဝံဖးဒိၣ်တဂၤလၢဒွးတၢ်သ့မူးနီၢ်လီၤ, တဲယၤမ့ၢ်တီတီ, နလဲၤအိၣ်ဃုာ်ဘၣ်ဒီး ဂုၢ်ပယိၤဖးလၢဂၤ တဲယၤမ့ၢ်တီတီ. ပှၤမ့ၢ်နီၢ်ပၤမုၢ်စါရၤဒီး ဝဲတအၢၣ်လီၤအတၢ်ကမၣ်ဘၣ်နီၤ, အဝဲတဲဘၣ်န့ၢ်ဝဲဒၣ်စီၤပၤဟါရၤန့ၣ်, ယဝၤသးဘိစီၤပၤဟါရၤဧၢ, ယတဲနၤတီတီလီၤ, ယတအိၣ်ဃုာ်ဒီးပှၤပိာ်ခွါလၢဂၤနီတဂၤဘၣ်နီၤ. ပှၤမ့ၢ်နီၢ်ပၤမုၢ်စါရၤဒီး တအၢၣ်လီၤအတၢ်ကမၣ်ဘၣ်စ့ၢ်နၤနီၤ, တုၤလၢနီၢ်ပၤမုၢ်စါရၤန့ၣ် အဝဲတအၢၣ်လီၤအတၢ်ကမၣ်ဘၣ်ဘျီန့ၣ်န့ၣ်နီၤ, စီၤပၤဟါရၤန့ၣ် အဝဲတဲဘၣ်န့ၢ်ဝဲဒၣ်ဖုဝံဖးဒိၣ်န့ၣ်, ဖုဝံဖးဒိၣ်, ယသးမုာ်လံလၢနဒွးန့ၢ်ယၤတၢ်စံးဆၢထီၣ်တမီၢ်အံၤန့ၣ်, နက့ၤသ့လံခဲကနံၣ်, ယကအိၣ်ခိးကွၢ်က့ၤလၢ ယမါတၢ်စံးဆၢတၢ်အိၣ်သးလီၤ. ယကခိးကွၢ်ပၠးဝဲယမါအတၢ်အိၣ်သးထံလၢခဲကနံၣ်, မ့ၢ်ယၤဒုးယသူၣ်တမုာ်သးတမုာ်ဘၣ်သပှၢ်ကတၢၢ်လီၤ. ယနၢ်ဟူဘၣ်ဒီးယထံၣ်ဘၣ်တၢ်ယၤဒုး, ယခိးကွၢ်လၢယမါ ဒၢမ့ၢ်ဒိၣ်ထီၣ်ခဲမုၢ်ကတစဲးဒီးမး. ပှၤစးထီၣ်ဖဲန့ၣ်တနံၤဒီးဆူညါန့ၣ်နီၤ, စီၤပၤဟါရၤဒုး ဝဲအိၣ်ခိးကွၢ်ဝဲဒၣ်အမါအိၣ်ထီၣ်ဒီးဟုးဒီးသးန့ၣ်လီၤနီၤ. မ့ၢ်အမါတဂၤဒုးအိၣ်ထီၣ်ဒီးဟုးဒီးသး မ့ၢ်ကမၤယဲၢ်သးကၢ်လဲၤကၢ်လီၤဒုးတသ့ၣ်ညါလၢၤဘၣ်နီၤနီၤ. ဒီးဖဲန့ၣ်ဘျီဒုးန့ၣ်ဒီးတနံၤဘၣ်တနံၤန့ၣ်နီၤ, စီၤပၤဟါရၤန့ၣ် အိၣ်ခိးကွၢ်ဝဲဒၣ်အမါဒၢတဖျၢၣ်န့ၣ်လီၤ. မ့ၢ်အမါဒၢပူတလုဖျၢၣ်န့ၣ်ဒုး ကဟဲပိၢ်ဖးလီၤဆံးယံာ်လဲၣ်. ဒီးလၢဘၣ်တနံၤဘၣ်တနံၤ တနံၤဘၣ်တနံၤန့ၣ်နီၤ, ပကတဲလၢဘၣ်တနၤတခီန့ၣ်န့ၣ် စီၤပၤဟါရၤန့ၣ်နီၤ, လၢအဝဲတၢ်မံမီၢ်အပူၤန့ၣ်န့ၣ်, အဝဲမံမီၢ်ဝဲဒၣ်လၢနီၤ ဒ်တၢ်ကဲထီၣ်ဘၣ်သးအသိးလၢ အမါဒီးဂုၢ်ပယိၤဖးတၢ်ကဲထီၣ်သးန့ၣ်, အဝဲမံမီၢ်ဝဲဒၣ်တဆီဘၣ်တဆီလၢ အမါန့ၣ်ဘၣ်တနံၤန့ၣ်နီၤ, အတၢ်အိၣ်လၢနူၢ်ပူၤကၠီၤပူၤမဲာ်ညါ ဘျီန့ၣ်ဒီး ဂုၢ်ပယိၤဖးန့ၣ်ဟဲလီၤလၢအအိၣ်ဘျီဒီး တၢ်လိၣ်ထီၣ်သးလၢပှၤခူပှၤကညီဘျီန့ၣ်ဒီး တၢ်ဟဲတဲဒၣ်ဒီးအမါ, ဒီးတၢ်ကဲထီၣ်သးလၢအခီၣ်ထံးတဆီဘၣ်တဆီတုၤလၢကတၢၢ်န့ၣ် စီၤပၤဟါရၤန့ၣ် အဝဲက့ၤမံမီၢ်ဝဲလၢကၠီနီၤ. ဒီးစီၤပၤဟါရၤန့ၣ် အဝဲမံမီၢ်ဝဲဒၣ်န့ၣ်နီၤ, မံမီၢ်ဝဲဒၣ်လၢဂုၢ်ပယိၤဖးတဘိန့ၣ် တၢ်ဟဲလီၤလၢအမါအိၣ်လၢနူၢ်ကၠီၤမဲာ်ညါ, ဖဲန့ၣ်ဒီးအမါန့ၣ်အိၣ်တဂၤနီၤ. ဒီးဖဲန့ၣ်ဘျီဒီး ဂုၢ်ပယိၤဖးတဘိန့ၣ် ဟဲကွဲန့ၢ်လွဲန့ၢ်ဝဲဒၣ် နီၢ်ပၤမုၢ်စါရၤန့ၣ် ဒ်သိးလၢတၢ်ကအဲၣ်အီၤ. ဘျီန့ၣ် အတၢ်တအဲၣ်အီၤဘၣ်ဘျီဒီး ဂုၢ်ပယိၤဖးဘိန့ၣ် ကွဲက့ၤဝဲဒၣ်နီၢ်ပၤမုၢ်စါရၤန့ၣ်လၢအတၢ်လီၢ်တၢ်ကျဲလၢပီၣ်လဲၣ်ခံဒး, တုၤလၢက့ၤကွဲဝဲဒၣ်နီၢ်ပၤမုၢ်စါရၤတုၤလၢပီၣ်လဲၣ်ခံဒးဘျီန့ၣ်နီၤ, အိၣ်ဃုာ်ဝဲဒၣ်ဒီး နီၢ်ပၤမုၢ်စါရၤဝံၤလီၤဒီး ဟဲက့ၤဆၢက့ၤဝဲဒၣ်လၢ နီၢ်ပၤမုၢ်အနူၢ်ကၠီၤန့ၣ်လီၤ. ပှၤမ့ၢ်တၢ်တဝီယါန့ၣ် တုၤလၢစီၤပၤဟါရၤန့ၣ် က့ၤမံမီၢ်ဘၣ်ကဒါက့ၤဝဲတၢ်မ့ၢ်တၢ်တီလၢ ကဲထီၣ်သးမၤတ့ၢ်သးဒီးအမါနီၢ်ပၤမုၢ်စါရၤတဆီဘၣ်တဆီဘျီန့ၣ်န့ၣ်နီၤ, ကစီၤပၤန့ၣ်ဒီး အဝဲမံနီၣ်လိာ်သးလီၤန့ၣ် အဝဲပှ့ၤလိာ်တၢ်ဘျီန့ၣ်နီၤ, အဝဲကိးဝဲဒၣ်အမါန့ၣ်, ဝ့ၢ် ယမါနီၢ်ပၤမုၢ်, မ့ၢ်တၢ်တဘျီညါဒုး နအီၣ်လံယၤတသ့လၢၤဘၣ်. တၢ်ကမၣ်လၢနမၤကမၣ် ဒီးလၢနအိၣ်ဃုာ်ဒီးပိာ်ခွါလၢအဂၤတလၢမ့ၢ်ဝဲဒၣ်ဂုၢ်ပယိၤဖးဒုး နအီၣ်လံယၤတသ့လၢၤဘၣ်. တၢ်ကမၣ်လၢနမၤတ့ၢ်သ့ၣ်တဖၣ်အံၤန့ၣ် ဟဲက့ၤက့ၤလၢယတၢ်မံမီၢ်ပူၤဒီးယထံၣ်ယနၢ်ဟူခဲလၢာ်လံ. နတဘၣ်လိၣ်အီၣ်လံယၤနီတစဲးတဂ့ၤ. တဲယၤမ့ၢ်တီ မ့မ့ၢ်တမ့ၢ်လဲၣ်. အခဲအံၤန့ၣ် နဒၢပှၢ်ထီၣ်လံ. နဒၢန့ၣ် နအီၣ်လံယၤတသ့လၢၤဘၣ်. နဒၢအံၤန့ၣ် နဟၢဖၢအီၤဒီးဟဲဖျါထီၣ်လံ, အလါဒီးဘၣ်ထီၣ်လံလၢနကဘၣ်အိၣ်ဖျဲၣ်လံ. အခဲအံၤန့ၣ် ယမံမီၢ်က့ၤတၢ်မ့ၢ်တၢ်တီလံ. နၤန့ၣ် ဘၣ်တနံၤဖဲလၢအပူၤကွံာ်န့ၣ် နအိၣ်လၢနူၢ်ပူၤကၠီၤပူၤ တၢ်အိၣ်ကသုၣ်ကသီလီၢ်န့ၣ် နအိၣ်တဂၤလီၤ. ဖဲန့ၣ်အဆၢကတီၢ်န့ၣ် ဂုၢ်ပယိၤဖးဟဲလီၤလၢမူကပိာ်လိၤတဘိ, ဒီးဂုၢ်ပယိၤဖးဟဲလီၤတဘိန့ၣ်န့ၣ် ဝဲလိၣ်လိာ်သးလၢ ပိာ်ခွါဖိလၢဒိၣ်တၢ်ဂ့ၤဒိၣ်တၢ်ဝါတဂၤဒီး အဝဲဟဲဃ့ကးအဲၣ်နၤ, ဟဲဃ့ကးအဲၣ်နၤနတအဲၣ်ဘၣ်, ဒီးဝံၤန့ၣ် အဝဲက့ၤကိးနၤလၢ ပီၣ်လဲၣ်ခံဒးန့ၣ် အမ့မ့ၢ်တမ့ၢ်လဲၣ်, အီၣ်လံယၤတဂ့ၤနီၤ, နမ့ၢ်အီၣ်လံယၤဒီးယကမၤသံနၤ. ပှၤကစီၤပၤန့ၣ် တုၤလၢဝဲတဲဘၣ်နီၢ်ပၤမုၢ်စါရၤယါန့ၣ်ဘျီဒီး နီၢ်ပၤမုၢ်စါရၤခီန့ၣ် သူၣ်တနီၤသးတနီၤဘျီဒီး အဝဲတဲဘၣ်န့ၢ်ဝဲဒၣ် အဝၤကစီၤပၤန့ၣ်, မ့ၢ်ယဝၤသးဘိ, မ့ၢ်လီၤ, ဂုၢ်ပယိၤဖးဟဲလၢယအိၣ်လီၤ. ဒီးဖဲန့ၣ်ဘျီဒီး စီၤပၤဟါရၤခီန့ၣ် အဝဲတဲဘၣ်န့ၢ်ဝဲဒၣ် နီၢ်ပၤမုၢ်စါရၤန့ၣ်, မ့ၢ်ကဲန့ၣ် ဘၣ်မနုၤအဃိလၢနဘၣ်အီၣ်လံယၤလဲၣ်. ယသံကွၢ်နၤလၢညါအပူၤကွံာ်န့ၣ် နတဲယၤလၢတမ့ၢ်ဘၣ်. ဘၣ်မနုၤအဃိလၢနအိၣ်ဒီးနဝၤလံတကံၢ်, နကဲန့ၢ်ယမါနီၢ်ပၤမုၢ်လံတကံၢ်န့ၣ် နဘၣ်လဲၤပိာ်ဝဲဒၣ် ဂုၢ်ပယိၤဖးတဘိန့ၣ်အခံလဲၣ်. ပှၤဖဲန့ၣ်ဘျီဒီး နီၢ်ပၤမုၢ်စါရၤန့ၣ် အဝဲတဲဆၢဝဲဒၣ်စီၤပၤဟါရၤတဘၣ်တၢ်နီၢ်နီၢ်, တဲဝဲတဘၣ်နီတမံၤလၢၤဘၣ်. ဒီးဖဲန့ၣ်ဘျီဒုဒီး ဖဲလၢနီၢ်ပၤမုၢ်စါရၤဒီးစီၤပၤဟါရၤန့ၣ် တဲအါဒၣ်ဆၢကတီၢ်န့ၣ်န့ၣ်, နီၢ်ပၤမုၢ်စါရၤန့ၣ် အဝဲဟၢဖၢ အဟၢဖၢန့ၣ် ဟဲဆါထီၣ်နၤနီၤ. အဟၢဖၢဟဲဆါထီၣ်ဘျီဒီး အဝဲတဲဘၣ်န့ၢ်ဝဲဒၣ်ကစီၤပၤဟါရၤန့ၣ်နီၤ, ယဝၤသးဘိဧၢ, ယဟၢဖၢဟဲဆါထီၣ်လံ, မၤစၢၤယၤက့ၤ, မၤစၢၤယၤက့ၤ, ခဲကနံၣ်ဒုး ယဟၢဖၢဟဲဆါထီၣ်လံနီၤ. ဒီးဖဲလၢအဝဲ ပကတဲနီၢ်ပၤမုၣ်စၤရၤန့ၣ် အဟၢဖၢဟဲဆးလီၤဆၢကတီၢ်န့ၣ်န့ၣ်နီၤ, တူၢ်ဘၣ်ဝဲဒၣ်လၢ အဘၣ်သးလဲၤအိၣ်သးလၢထံကျါနီၤ, အဘ့ၣ်အကုန့ၣ်ကိၢ်, ဝံၤဘျီန့ၣ်ဒီး တူၢ်ဘၣ်ဝဲဒၣ်လီၤဒ်သိးလၢဘၣ်သးလဲၤအိၣ်သးလၢပီၣ်လဲၣ်ခံဒးလၢဂုၢ်ပယိၤဖါတဘိန့ၣ်က့ၤကိးအလီၢ်န့ၣ်, နာ်သက့ခီန့ၣ်နီၤ ဖဲန့ၣ်ဆၢကတီၢ်န့ၣ် အဝဲတဲဝဲတဘူၣ်ဘၣ် ဘၣ်သးလဲၤအိၣ်လၢထံကျါနာ်က့န့ၣ် ဒီးဖဲန့ၣ်ဘျီဒုန့ၣ်န့ၣ်နီၤ, အဝဲဒၣ် နီၢ်ပၤမုၣ်စၤရၤန့ၣ်န့ၣ် အဝဲဃ့တၢ်မၤစၢၤလၢ စီၤပၤဟါရၤကမၤစၢၤအီၤဒ်သိးလၢအဟၢဖၢဆၣ်, ဒီးဖဲန့ၣ်ဘျီဒုန့ၣ်ဒီး စီၤပၤဟါရၤဃီန့ၣ် အဝဲတဲဘၣ်န့ၢ်ဝဲဒၣ်နီၢ်ပၤမုၣ်စၤရၤန့ၣ် ယတမၤစၢၤနၤဘၣ်, နၤအံၤန့ၣ် နအဲၣ်ဘၢယၤ ယအဲၣ်နၤယတီဒီးနၤ နာ်က့သ့ၣ်န့ၣ် နသးတတီဒီးယၤဘၣ်, ခဲန့ၣ်နဟၢဖၢဆၣ်နာ်က့သ့ၣ်န့ၣ် ယတမၤစၢၤနၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်ဒီး နီၢ်ပၤမုၣ်စၤရၤန့ၣ် ကိးပသူကိးပလီၤ မၤစၢၤယဲ ဟၢဖၢဆၣ်ဒိၣ်မးနီၤ. ဒီးတုၤလၢနီၢ်ပၤမုၣ်န့ၣ် ကိးပသူကိးပလီၤဒ်သိးလၢပှၤကမၤစၢၤအီၤဘျီန့ၣ်နီၤ, မ့မ့ၢ်လၢအပျဲၢ်မုၣ်ကျါန့ၣ် ဟဲစံၣ်ဃီၤဝဲဒၣ်ဒီဒူၣ်ဒီထၢလၢကမၤစၢၤဝဲဒၣ်နီၢ်ပၤမုၣ်စၤရၤန့ၣ် ဒီးတုၤလၢအပျဲၢ်မုၣ်ကျါန့ၣ် ဟဲစံၣ်ဃီၤဝဲဒၣ်လၢအကပိာ်ကပၤဒ်သိးလၢကမၤစၢၤဝဲဒၣ်နီၢ်ပၤမုၣ်စၤရၤဘျီန့ၣ်န့ၣ်နီၤ, ကစီၤပၤန့ၣ် အဝဲတဲဘၣ်န့ၢ်ဝဲဒၣ်အခ့အပှၤအပျဲၢ်ဘီၣ်ပိာ်မုၣ်ကျါန့ၣ်, သုတဘၣ်လိၣ်မၤစၢၤနီၢ်ပၤမုၣ်စၤရၤနီတဂၤတဂ့ၤ. တူၢ်ဒၣ်ဝဲအတၢ်ဆါလၢအဘၣ်တူၢ်ဝဲန့ၣ်, အမ့ၢ်ပိာ်မုၣ်တဂၤလၢမၤကမၣ်တၢ်လီၤ. အအိၣ်ဖျဲၣ်လီၤအဖိမ့ၢ်ဝံၤန့ၣ် ယကခိးကွၢ်တထံၣ် မ့ၢ်အဖိကကဲဖိသၣ်မနုၤတကလုာ်လဲၣ်. အဝဲလဲၤအိၣ်ဃုာ်ဒီး ဂုၢ်ပယိၤဖါဒီး ယကခိးကွၢ်ပၠးဝဲအဖိတထံၣ်, အတၢ်ကမၣ်ဒီးအကစၢ်န့ၣ် ကဘၣ်တူၢ်ဒၣ်ဝဲလ့ၤတက့ၢ် သုတဘၣ်လိၣ်မၤစၢၤနီတဂၤတဂ့ၤ. ဝဲတုၤလၢစီၤပၤဟါရၤန့ၣ် ဟ့ၣ်လီၤတၢ်ကလုၢ်ယၤန့ၣ်ဘျီန့ၣ်န့ၣ်နီၤ, အပျဲၢ်မုၣ်ကျါန့ၣ် မၤစၢၤဝဲဒၣ်နီၢ်ပၤမုၣ်စၤရၤတဘူၣ်နီတဂၤလၢၤဘၣ်. ဒီးဖဲန့ၣ်ဘျီဒီး မ့မ့ၢ်လၢနီၢ်ပၤမုၣ်စၤရၤန့ၣ် ကိးပသူနီၤ, အဝဲကိးပသူ ဟၢဖၢဆၣ်ကအံၣ်ကအိၣ်နီၤ, အဝဲထိၣ်လ့ၣ်လိၣ်သးဖဲစီၤပၤမဲာ်ညါန့ၣ်နီၤ, အိၣ်လၢမံနီၤန့ၣ် ကိးပသူထိၣ်လ့ၣ်လိၣ်သးလဲၤကူၣ်လီၤ. ဒီးတကၠိၢ်ဖိဘျီန့ၣ်န့ၣ်နီၤ, နီၢ်ပၤမုၣ်စၤရၤန့ၣ်ဒီး တၢ်အဝဲဟၢဖၢဆၣ်ဒိၣ်ထီၣ်ဒိၣ်ထီၣ်ဘျီန့ၣ်ဒီး ပကတဲတၢ်အဟၢဖၢန့ၣ် ဆၣ်ဒီးဒၢဒီးလါဘၣ်လၢကဘၣ်အိၣ်ဖျဲၣ်လီၤနီၤနီၤ. ဒီးဖဲန့ၣ်ဘျီဒီး ဖဲလၢနီၢ်ပၤမုၣ်စၤရၤန့ၣ် အဝဲဟၢဖၢဆၣ် ကိးပသူကိးပလီၢ်ဘျီန့ၣ်န့ၣ်နီၤ, လၢတကၠိၢ်ဖိတဖျးမဲာ်အတီၢ်ပူၤန့ၣ်ဒီး နီၢ်ပၤမုၣ်စၤရၤန့ၣ် ဟဲအိၣ်ဖျဲၣ်လီၤဝဲဒၣ်လၢဂုၢ်ပယိၤဒံၣ်ခံဖျၢၣ်နီၤ, ဟဲဖျိးလီၤဝဲဒၣ်လၢတၢ်ဒံၣ်ဖးဒိၣ်ခံဖျၢၣ်ဘျီဒုန့ၣ်န့ၣ်နီၤ, မ့ၢ်စီၤပၤဟါရၤန့ၣ် တုၤလၢအထံၣ်လီၤဝဲဒၣ်အမါနီၢ်ပၤမုၣ်စၤရၤ ဟဲအိၣ်ဖျဲၣ်လီၤဝဲဒၣ်လၢ ဖျိးလီၤဝဲဒၣ်တၢ်ဒံၣ်ဖးဒိၣ်နဲသိးခိၣ်သၣ်ဃံခံဖျၢၣ်ဘျီန့ၣ်နီၤ, စီၤပၤဟါရၤန့ၣ် အဝဲပှံလီၤတၢ်နီၤ, အဝဲပှံလီၤတၢ်ဘျီန့ၣ်နီၤ, အဝဲကိးထီၣ်လီၤဝဲဒၣ်အမါနီၢ်ပၤမုၣ်စၤရၤသးနပှၢ်န့ၣ်, နၤအံၤ နၤအံၤ နအဲၣ်ဘၢယၤ, ခဲအံၤဒုယထံၣ်လံ နအိၣ်ဖျဲၣ်လီၤနဖိန့ၣ် တမ့ၢ်ပှၤကညီဘၣ် နအိၣ်ဖျဲၣ်လီၤလၢတၢ်ဒံၣ်, အခဲဒု ယကမၤသံက့ၤနၤလီၤ. ခဲန့ၣ်တၢ်ဒံၣ်ခံဖျၢၣ်န့ၣ် ယကမၤသ့ဖးက့ၤလီၤ. ဖဲန့ၣ်ဘျီန့ၣ် စီၤပၤဟါရၤန့ၣ် အဝဲယၤလီၤဝဲဒၣ်ခီၣ်ကယီၢ်တံၢ်တဲဖးက့ၤဝဲဒၣ် ပကတဲ နီၢ်ပၤမုၣ်စၤရၤအိၣ်ဖျဲၣ်လီၤဝဲဒၣ်ဂုၢ်ပယိၤဒံၣ်ခံဖျၢၣ်န့ၣ်, ဒီးတုၤလၢစီၤပၤဟါရၤန့ၣ် ကယီၢ်တံၢ်တဲဖးက့ၤဝဲဒၣ်ဂုၢ်ပယိၤဒံၣ်ခံဖျၢၣ်န့ၣ်ဘျီန့ၣ်နီၤ, နီၢ်ပၤမုၣ်စၤရၤန့ၣ် ဖီၣ်လီၤဝဲဒၣ်ကစီၤပၤအခီၣ်န့ၣ်, ယဝၤသးဘိကစီၤပၤဧၢ, ဝံသးစူၤ တဘၣ်လိၣ်ယီၢ်တံၢ်တဲဖးက့ၤတၢ်ဒံၣ်ခံဖျၢၣ်တဂ့ၤ. တၢ်ဒံၣ်ခံဖျၢၣ်လၢယအိၣ်ဖျဲၣ်လီၤအံၤန့ၣ် မ့ၢ်တၢ်ဒံၣ်ခံဖျၢၣ်လၢအိၣ်ဒီးအသးသမူလီၤ. အဂ့ၤမ့ၢ်ဂ့ၤ အအၢမ့ၢ်ဂ့ၤန့ၣ် အိၣ်ခိးကွၢ်တုၤလၢတၢ်ဒံၣ်ခံဖျၢၣ်မ့ၢ်ဟဲအိၣ်ဖျဲၣ်ထီၣ်မးနီၤ, မ့ၢ်ပိၢ်ဖးထီၣ်မးဒီးခိးကွၢ်ပၠးဝဲ မ့ၢ်တၢ်ဂ့ၤဧါတၢ်အၢဧါ, မ့မ့ၢ်အၢခီန့ၣ်ဒီး နမ့ၢ်တလီၤကီဘၣ်န့ၣ်န့ၣ်နီၤ တဘၣ်တၢ်နီတမံၤဘၣ်. ဒီးကစီၤပၤခီဒုန့ၣ်ဒီး အဝဲတဲဘၣ်န့ၢ်ဝဲဒၣ်အမါနီၢ်ပၤမုၣ်စၤရၤန့ၣ်, နကပာ်ဒံးတၢ်ဒံၣ်ခံဖျၢၣ် နကပာ်မၤမနုၤလဲၣ်. အခဲကနံၣ်န့ၣ် တၢ်ဒံၣ်ခံဖျၢၣ်န့ၣ် မ့ၢ်ဟဲအိၣ်ပိၢ်ဖးထီၣ် မ့ၢ်ဟဲဖးထီၣ်ဘၣ်ဖုးန့ၣ်န့ၣ်, လၢထံလီၢ်ကီၢ်ပူၤန့ၣ် ပှၤကအီၣ်ကွီၢ်ယၤနီၤ, ပှၤကတဲဆူးတဲဆါယၤလၢယမါန့ၣ် ဒၢထီၣ်အိၣ်ဖျဲၣ်လီၤဝဲဒၣ်လၢထိၣ်ဒံၣ်, လၢတၢ်ဒံၣ်လၢတဂ့ၤတဝါဘၣ်, မ့ၢ်လၢဂုၢ်ပယိၤဒံၣ်ဧါ ပှၤကတဲဆူးတဲဆါယၤ, ယကဲလၢကစီၤပၤညါ နတကွၢ်န့ၢ်တၢ်လၢယဂီၢ်ယၤ. အခဲအံၤန့ၣ် နဒၢထီၣ်န့ၣ် နအိၣ်ဖျဲၣ်လီၤလၢဂုၢ်ပယိၤဒံၣ်န့ၣ် နဆိကမိၣ်ယကတူၢ်ဘၣ်ယယါလဲၣ်. ကဲလီၤတၢ်မဲာ်တိၢ်မဲာ်ဆှး တၢ်လီၤဟီၣ်စးလၢပှၤကတဲဆူးတဲဆါယၤလီၤ, နတသ့ၣ်ညါတၢ်လၢယဂီၢ်ဘၣ်. ဒီးဖဲန့ၣ်ဘျီဒုန့ၣ်ဒီး နီၢ်ပၤမုၣ်စၤရၤခီန့ၣ်န့ၣ် အဝဲခီန့ၣ်ဃ့ဝံသးစူၤဝဲဒၣ်စီၤပၤဟါရၤလီၤ. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဟါရၤခီန့ၣ် အဝဲပှံလီၤတၢ်ဘျီန့ၣ် အဝဲကမၤသံနီၢ်ပၤမုၣ်နၤနီၤ. ဒီးဖဲလၢစီၤပၤဟါရၤဒီးနီၢ်ပၤမုၣ်စၤရၤတဲအါတဲစှၤတၢ်ဆၢကတီၢ်န့ၣ်န့ၣ် ဖုဝံဖးဒိၣ်တဂၤန့ၣ် ဟဲစံၣ်ထီၣ်နၤနီၤ. ဒီးဖုဝံဖးဒိၣ်တဂၤန့ၣ် အဝဲဟဲစံၣ်ထီၣ်ဘျီဒုန့ၣ်န့ၣ် အဝဲတဲဘၣ်န့ၢ်ဝဲဒၣ်စီၤပၤဟါရၤန့ၣ်, ကစၢ်စီၤပၤဟါရၤဧၢ, ဝံသးစူၤ, တဘၣ်လိၣ်မၤသဲဖးထိၣ်ဒံၣ်ခံဖျၢၣ်ဒီးမၤသံက့ၤနမါတဂ့ၤနီၤ. အိၣ်ခိးကွၢ်, အိၣ်ခိးကွၢ်နီၣ်တီၤဖိ. ဒီးဖဲန့ၣ်ဘျီဒီးစီၤပၤဟါရၤခီန့ၣ် အဝဲတဲဘၣ်န့ၢ်ဝဲဒၣ်ဖုဝံဖးဒိၣ်န့ၣ်, ဖုဝံဖးဒိၣ်ဧၢ, နကမၤကကလဲၣ်. ယကဲလၢကစီၤပၤညါ ယအိၣ်ဒီးယမါ, ယကဲလၢကစီၤပၤဒီတဂၤ ယပၢဒၣ်လၢထံတဘ့ၣ်ကီၢ်တဘ့ၣ်အပူၤန့ၣ် ယမါဒၢထီၣ်ဒီးအိၣ်ဖျဲၣ်လီၤလၢဂုၢ်ပယိၤဖးဒံၣ်န့ၣ်, ထံဖိကီၢ်ဖိသ့ၣ်တဖၣ်မ့ၢ်သ့ၣ်ညါ ထံဖိကီၢ်ဖိသ့ၣ်တဖၣ်ကတဲဆူးတဲဆါယၤလီၤ. ယကဘၣ်တူၢ်တၢ်မဲာ်ဆှးဒံး ယတူၢ်ကကဲဒ်လဲၣ်. အဃိန့ၣ် ယမါဒၢထီၣ်ဒီးအိၣ်ဖျဲၣ်လီၤဝဲဒၣ် ဂုၢ်ပယိၤဒံၣ်ခံဖျၢၣ်န့ၣ် ဂ့ၤတက့ၢ်လၢယကဘၣ်မၤတဲဖးက့ၤလီၤ. အဃိန့ၣ်န့ၣ် ယကယီၢ်တံၢ်တဲဖးက့ၤ တၢ်ဒံၣ်ခံဖျၢၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ဖုဝံဖးဒိၣ်ခီန့ၣ် အဝဲတဲဘၣ်န့ၢ်ဝဲဒၣ် စီၤပၤဟါရၤန့ၣ်, ကစၢ်စီၤပၤဟါရၤဧၢ, တဘၣ်လိၣ်တဲဒၣ်ကန့ၣ်တဂ့ၤ, ပာ်သးဂ့ၤဂ့ၤဒီးဆီၣ်လီၤနသး. အါ, ယတပာ်သးဂ့ၤဂ့ၤဒီး ယတဆီၣ်လီၤယသးဘၣ်. တၢ်ဝဲအံၤန့ၣ် ကကဲထီၣ်တၢ်မဲာ်တိၢ်မဲာ်ဆှးလၢယဂီၢ်လီၤ ဖုဝံဖးဒိၣ်. တၢ်ဝဲကကဲထီၣ်တၢ်မဲာ်တိၢ်မဲာ်ဆှးလီၤဟီၣ်ကၢ်လၢယဂီၢ်ဒိၣ်မး. အဃိန့ၣ် ထံဖိကီၢ်ဖိမ့ၢ်သ့ၣ်ညါလၢ ဒီထံဒီတကီၢ်န့ၣ် ယကမၤကကလဲၣ်. ဒီးဖုဝံဖးဒိၣ်န့ၣ် အဝဲဟ့ၣ်ကူၣ်ဝဲဒၣ်စီၤပၤဟါရၤဒ်အံၤလီၤ. ကစၢ်စီၤပၤဟါရၤဧၢ, နမဲာ်မ့ၢ်ဆှးန့ၣ် ယကဟ့ၣ်ကူၣ်နၤဒ်အံၤ, တၢ်ဒံၣ်ခံဖျၢၣ်လၢ နမါအိၣ်ဖျဲၣ်လီၤအီၤခဲန့ၣ်န့ၣ် နမဲာ်မ့ၢ်ဆှးန့ၣ် တၢ်ဒံၣ်ခံဖျၢၣ်န့ၣ် ပကလဲၤပာ်လၢဟီၣ်ခိၣ်ဖီလာ်ဒ်သိးလၢပှၤသုတထံၣ်နီတဂၤတဂ့ၤ. ပကလဲၤပာ်လၢဟီၣ်ခိၣ်လာ်ဘျီန့ၣ်န့ၣ် ပကမၢနခ့နပှၤနပျဲၢ်သ့ၣ်တဖၣ်န့ၣ် လဲၤအိၣ်ခိးကွၢ် ဒီးပာ်တုၤလၢတၢ်ဆၢကတီၢ်အမုၢ်နံၤမုၢ်သီအလါမ့ၢ်ဘၣ်န့ၣ်န့ၣ် ပကခိးကွၢ်ပၠးဝဲ တၢ်ဒံၣ်ခံဖျၢၣ်လၢနမါအိၣ်ဖျဲၣ်လီၤန့ၣ် မ့ၢ်ကဟဲဖးထီၣ်ကလဲၣ်. မ့ၢ်ကဟဲဖးထီၣ်လၢပှၤခူပှၤကညီဧါ, ကဟဲဖးထီၣ်လၢဆၣ်ဖိကီၢ်ဖိဧါ, ကဟဲဖးထီၣ်လၢတၢ်ဝံတၢ်နါန့ၣ် ပကအိၣ်ခိးကွၢ်ဆိ. အမ့ၢ်ဟဲဖးထီၣ်လၢ ပှၤခူပှၤကညီလၢဂ့ၤဂ့ၤဝါဝါန့ၣ်နီၤ, အဝဲန့ၣ်န့ၣ် ပကပာ်ဃာ်အီၤ ပကကွၢ်လုၢ်ဒိၣ်ထီၣ်. အမ့ၢ်ဟဲဖးထီၣ်လၢတၢ်တဂ့ၤတၢ်တဝါလၢဆၣ်ဖိကီၢ်ဖိလၢဂုၢ်ပယိၤခီဒီး ကွၢ်လၢကစၢ်စီၤပၤကမၤလီၤ. ဒီးဖဲန့ၣ်ဘျီဒီးစီၤပၤဟါရၤခီန့ၣ် တုၤလၢဖုယသံးတဲအီၤယၤန့ၣ်ဘျီဒီး အဝဲကနၣ်ဝဲဒၣ် တၢ်ဘၣ်နၢ်တစဲးစဲးအံၤ. ဖဲန့ၣ်ဘျီဒီးစီၤပၤဟါရၤန့ၣ် ကနၣ်က့ၤဝဲဖုယသံးအကလုၢ်, မ့မ့ၢ်ကနၣ်က့ၤဝဲဒၣ်ဖုဝံဖးဒိၣ်အကလုၢ်, sorry ဒီပုၢ်ဒီဝဲၢ်. ဒီးဖဲန့ၣ်ဘျီဒုန့ၣ်ဒီး စီၤပၤဟါရၤန့ၣ် အဝဲတဲန့ၢ်ဖုဝံဖးဒိၣ်န့ၣ်, မ့မ့ၢ်ကန့ၣ်ခီဒုန့ၣ်ဒီး နသုမ့ၢ်သးလီၤပလိာ်လၢ ကလဲၤပာ်ဝဲဒၣ်တၢ်ဒံၣ်ခံဖျၢၣ်လၢဟီၣ်ခိၣ်ဖီလာ်န့ၣ် လဲၤပာ်တခီ. မ့မ့ၢ်လၢယၤဒုးယတအဲၣ်ဒိးထံၣ်တၢ်ဒံၣ်ဖးဒိၣ်ခံဖျၢၣ်လၢယမဲာ်ညါဘၣ်. အဃိန့ၣ် လဲၤပာ်က့ၤ တၢ်ဒံၣ်ဖးဒိၣ်ခံဖျၢၣ်လၢယတထံၣ်ဘၣ်န့ၣ် လဲၤပာ်တက့ၢ်လၢဟီၣ်ခိၣ်လာ်န့ၣ်, မၢယခ့ယပှၤယပျဲၢ်အိၣ်ခိး. နာ်သက့ခီဒုန့ၣ်န့ၣ် မ့မ့ၢ်လၢယမါနီၢ်ပၤမုၣ်စါရၤဒုး လ့ၤတက့ၢ် ယတပျဲပူၤဖျဲးအီၤလၢကဘၣ်တူၢ်တၢ်ကမၣ်ဘၣ်. ယမါနီၢ်ပၤမုၣ်စါရၤအံၤန့ၣ် အကဘၣ်တူၢ်ဝဲတၢ်ကမၣ်. ယမါနီၢ်ပၤမုၣ်စါရၤကဘၣ်တူၢ်တၢ်ကမၣ်တုၤလၢတၢ်ကမၣ်ပှဲၤထီၣ်မး ယကပျၢ်က့ၤထီၣ်က့ၤအီၤလီၤ. လ့ၤတက့ၢ် ယတပျဲပူၤလၢကဘၣ်ဃ့ၢ်ပူၤဖျဲးသးလၢတၢ်ကမၣ်ဘၣ်. အတၢ်ကမၣ်အိၣ်ဒီးယၤဖးဒိၣ်ညါ ယမါနီၢ်ပၤမုၣ်စါရၤအံၤ. ဒီးဖုဝံဖးဒိၣ်ဒီးတဲဘၣ်န့ၢ်ဝဲဒၣ်စီၤပၤဟါရၤန့ၣ်, မ့ၢ်လီၤ ကစၢ်စီၤပၤ, နမ့ၢ်ဘၣ်သးဟ့ၣ်နမါတၢ်ကမၣ်တူၢ်တၢ်ကမၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဟ့ၣ်တခီ. မ့မ့ၢ်လၢနကဘၣ်မၤသံကွံာ်နမါဒီး ဝံသးစူၤ တဘၣ်လိၣ်မၤသံကွံာ်အီၤဒံးတဂ့ၤ. ဒီးတၢ်ဒံၣ်လၢအဝဲဟဲအိၣ်ဖျဲၣ်ထီၣ်န့ၢ်ဝဲခံဖျၢၣ်အံၤန့ၣ် နတဘၣ်လိၣ်မၤသ့ၣ်ဖးကွံာ်အီၤဒံးတဂ့ၤ. ဒီးဖဲန့ၣ်ဘျီဒုန့ၣ်ဒီး ကစီၤပၤန့ၣ်တဲန့ၢ်အခ့အပှၤပျဲၢ်ဘီၣ်န့ၣ်, ဝဲခ့သ့ၣ်ပှၤသ့ၣ်ပျဲၢ်သ့ၣ်ဘီၣ်သ့ၣ်, လဲၤပာ်က့ၤတၢ်ဒံၣ်ခံဖျၢၣ်လၢဟီၣ်ခိၣ်လာ်န့ၣ်, လဲၤခူၣ်လီၤပာ်လၢဟီၣ်ခိၣ်လာ်ဝံၤလီၤန့ၣ် လဲၤအိၣ်ခိး, လဲၤပျိးဃာ်လၢတၢ်လီၢ်တတီၤ, ခိးကွၢ်ဂၤမူးမူးနီၢ်နီၢ်, တြီတံၢ်ဃာ်ဒီးပဲတြီမူးမူးနီၢ်နီၢ်အိၣ်ခိးဂၤခဲမုၢ်ကၢ, အမ့ၢ်ပိၢ်ဖးထီၣ်မ့ၢ်အိၣ်ဖျဲၣ်ထီၣ်ဘၣ်ဖုးန့ၣ်, တၢ်ဒံၣ်ဝဲမ့ၢ်ဖးလီၤဘၣ်ဖုးန့ၣ်, ကစံၣ်ဟးထီၣ်လၢတၢ်ချၢဘၣ်ဖုး, အဃိန့ၣ်ဒီး ပှၤသုးဖိကိးဒံနီၢ်ဂၤဒဲး လဲၤအိၣ်ခိးတၢ်ဒံၣ်ခံဖျၢၣ် သုမူသုဒါဘၣ်အိၣ်လၢသုကဘၣ်အိၣ်ခိးဝဲဒၣ်တၢ်ဒံၣ်ခံဖျၢၣ် သုကဘၣ်ခိးကွၢ်တုၤလၢအဟဲဖးထီၣ်. ပှၤဖဲန့ၣ်ဘျီဒီးကစီၤပၤအပျဲၢ်ကျါန့ၣ် ကၠီၤလီၤဝဲဒၣ်ဒီးတၢ်ဒံၣ်ခံဖျၢၣ်န့ၣ်ဘျီဒီး လဲၤပာ်ဝဲဒၣ်လၢဟီၣ်ခိၣ်လာ်န့ၣ်. ဒီးဖဲန့ၣ်ဘျီန့ၣ် ဖုယသံးန့ၣ် လဲၤပိာ်ဝဲဒၣ်ကစီၤပၤအပျဲၢ်ခံဘျီန့ၣ်နီၤ, မၢဝဲဒၣ်ကစီၤပၤအပျဲၢ်ကျါန့ၣ် ပာ်ဝဲဒၣ် နီၢ်ပၤမုၣ်စါရၤ အအိၣ်ဖျဲၣ်လီၤဝဲဒၣ်တၢ်ဒံၣ်ဖးဒိၣ်ခံဖျၢၣ်န့ၣ်လၢဟီၣ်ခိၣ်လာ်ဘျီဒီး မၤန့ၢ်ဝဲဒၣ်ဒီးအလီၢ်ပျိးတံၢ်ဝဲလၢဃိာ်ပူၤမူးမူးနီၢ်နီၢ်. ဒီးဖဲန့ၣ်ဘျီန့ၣ် ဖုဝံဖးဒိၣ်န့ၣ် မၢဝဲဒၣ်ကစီၤပၤအပျဲၢ်သုးဖိသ့ၣ်တဖၣ်န့ၣ် အိၣ်ခိးဃာ်ဝဲဒၣ် တၢ်ဒံၣ်ဖးဒိၣ်ခံဖျၢၣ်န့ၣ်လၢဃိာ်ပူၤန့ၣ်လီၤ. ဒီးတုၤလၢ ဖုဝံဖးဒိၣ်န့ၣ် လဲၤပျိးဃာ်ဝဲဒၣ် ပကတဲဂုၢ်ပယိၤ ဒံၣ်ခံဖျၢၣ်လၢနီၢ်ပၤမုၣ်စါရၤအိၣ်ဖျဲၣ်လီၤဝံၤဘျီန့ၣ် ဖုဝံဖးဒိၣ်န့ၣ် ဟဲက့ၤထီၣ်ဒၣ်က့ၤလၢကစီၤပၤအအိၣ်. ဒီးဖုဝံဖးဒိၣ်န့ၣ် တုၤလၢဟဲက့ၤထီၣ်ဒၣ်က့ၤလၢကစီၤပၤအအိၣ်ဘျီန့ၣ် အဝဲတဲန့ၢ်ကစီၤပၤန့ၣ်, ကစၢ်စီၤပၤဧၢ, ပကမၤဒ်လဲၣ် ခဲခဲနံၣ်အံၤန့ၣ် မ့မ့ၢ်လၢ တၢ်ဒံၣ်ဖးဒိၣ်ခံဖျၢၣ်န့ၣ်ဒုး ပလဲၤပျိဃာ်လၢဟီၣ်ခိၣ်လာ်ဝံၤလံနီၤ. အိၣ်က့ၤလၢနမါလီၤ မ့ၢ်နခံအီၤတၢ်ကမၣ်ဒ်လဲၣ်နီၤ. ဒီးဖဲန့ၣ်ဘျီဒီးကစီၤပၤန့ၣ် အဝဲကိးဝဲဒၣ်တၢ်အိၣ်ဖှိၣ်န့ၣ် မၢဝဲဒၣ်အခ့အပှၤအပျဲၢ်အဘီၣ်ဟဲဒီဒူၣ်ဒီထၢ, ကိးဝဲဒၣ်တၢ်အိၣ်ဖှိၣ်လၢနူၢ်ပူၤကၠီပူၤ မၢဝဲဒၣ်အခ့အပှၤအပျဲၢ်အဘီၣ်ဟဲဒီဒူၣ်ဒီထၢလီၤန့ၣ် ကစီၤပၤန့ၣ် ဘိးဘၣ်သ့ၣ်ညါလီၤဝဲဒၣ်လၢ အပှၤသုးဖိသ့ၣ်တဖၣ်န့ၣ်မဲာ်ညါန့ၣ် ယမါနီၢ်ပၤမုၣ်စၤရၤအံၤန့ၣ် မ့ၢ်ပိာ်မုၣ်တဂၤလၢအဲၣ်ဘၢယၤ, အအဲၣ်ဘၢကွံာ်ယၤဒီးဂုၢ်ပယိၤဖး, ဒီးခဲအံၤန့ၣ် အဝဲအိၣ်ဖျဲၣ်ထီၣ်ဝဲဒၣ် တၢ်ဒံၣ်ခံဖျၢၣ်, ဒီးတၢ်ဒံၣ်ခံဖျၢၣ်အံၤန့ၣ် ဘၣ်တၢ်လဲၤပျိအီၤလၢဟီၣ်ခိၣ်လာ်လံ. ခီဖျိလၢယမါနီၢ်စၤရၤအဲၣ်ဘၢယၤအဃိသတးန့ၣ်န့ၣ် ယမါနီၢ်စၤရၤအံၤကဘၣ်တူၢ်ဝဲဒၣ်တၢ်ကမၣ်လၢဃိာ်ပူၤ, ဒ်ယဟ့ၣ်အီၤတၢ်ကမၣ်အသိးန့ၣ် ကဘၣ်တူၢ်ဝဲဒၣ်န့ၣ်လီၤ. အဃိသတးန့ၣ် လၢနီၢ်ပၤမုၣ်အလီၢ်န့ၣ် ယကထုးလီၤကွံာ်ဝဲဒၣ်ယမါနီၢ်ပၤမုၣ်စၤရၤလၢနီၢ်ပၤမုၣ်အလီၢ်လီၤ. စးထီၣ်တနံၤဒီးဆူညါအံၤန့ၣ် ယမါနီၢ်ပၤမုၣ်စၤရၤန့ၣ် တအိၣ်ဘၣ်လၢနီၢ်ပၤမုၣ်အလီၢ်ဆ့ၣ်နီၤလၢၤဘၣ်. ကဘၣ်လဲၤအိၣ်ကွံာ်ဝဲဒၣ်လၢဃိာ်ပူၤဒ်အဘၣ်တူၢ်တၢ်ကမၣ်အသိးန့ၣ်လီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်ဒီး ပမ့ၢ်ဘၣ်တဲန့ၣ် အဝဲဟ့ၣ်ဝဲဒၣ်တၢ်ကမၣ်လၢအမါနီၢ်ပၤမုၣ်စၤရၤလၢကဘၣ်စံၣ်လီၤက့ၤဝဲဒၣ်လၢနီၢ်ပၤမုၣ်အလီၢ်ဘျီန့ၣ်ဒီး ကစီၤပၤန့ၣ်ဟ့ၣ်တၢ်ကလုၢ်လၢ မၢဝဲဒၣ်အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် လဲၤပျိဝဲဒၣ်အမါနီၢ်ပၤမုၣ်စၤရၤလၢတၢ်ဒုးဃာ်ပူၤအလီၢ်န့ၣ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ် ပမ့ၢ်ဘၣ်တဲဒီးနီၢ်ပၤမုၣ်စၤရၤန့ၣ် လဲၤအိၣ်က့ၤဝဲဒၣ်လၢဃိာ်ပူၤလၢတၢ်သူၣ်ဘၣ်ဒိသးဘၣ်ဒိ လၢတၢ်သူၣ်တမုာ်သးတမုာ်ဘၣ်အပူၤန့ၣ်လီၤ. ဒီးဖဲန့ၣ်ဘျီဒုန့ၣ်ဒီး ပမ့ၢ်ဘၣ်တဲန့ၣ် စးထီၣ်ဖဲန့ၣ်ဘျီ နီၢ်ပၤမုၣ်စၤရၤန့ၣ်ဒီး အိၣ်ဝဲဒၣ်လၢဃိာ်ပူၤလၢတနံၤဘၣ်တနံၤ တသီဘၣ်တသီ ပှဲၤဒီးတၢ်သူၣ်အုးသးအုး တၢ်သူၣ်တမုာ်သးတမုာ်ဘၣ်န့ၣ်လီၤ. ဒီးလၢဘၣ်တနၤတခီန့ၣ်န့ၣ် နီၢ်ပၤမုၣ်စၤရၤန့ၣ် အဝဲမံမီၢ်ဝဲဒၣ်လၢအတၢ်မံမီၢ်အပူၤန့ၣ် အဝဲဒၣ်ဂုၢ်ပယိၤဖးတဘိန့ၣ် အတၢ်ဟဲတဲဒၣ်ဒီး အတၢ်ဟဲတဲအီၤကအံၤ, ဒ့မုၣ်နီၢ်ပၤမုၣ်စၤရၤဧၢ, တယံာ်တမီၢ်ဘၣ်န့ၣ် ယကဟဲက့ၤဟးလၢနအိၣ်လီၤ. နတဘၣ်လိၣ်သူၣ်ဘၣ်ဖှီၣ်သးဘၣ်ဖှီၣ်တဂ့ၤ, တဘၣ်လိၣ်သူၣ်ဆံးသးဆံးတဂ့ၤ, တဘၣ်လိၣ်ဟီၣ်တဂ့ၤ. နမၤတၢ်ကမၣ်နာ်က့ၤသ့ၣ်န့ၣ် ယအိၣ်ဒံး, ယအဲၣ်ဘၣ်ဒံးနၤဒံး. ဒီးယကဟဲက့ၤဟးနအိၣ်လၢ မုၢ်တနံၤဖဲလၢ နဖိနဒံၣ်ခံဖျၢၣ်န့ၣ် မ့ၢ်ဖးလီၤမး ယကဟဲက့ၤလၢနအိၣ်. နဖိနဒံၣ်ခံဖျၢၣ်န့ၣ်န့ၣ် နကဟဲဖးလီၤန့ၣ် အဝဲတဖျၢၣ်န့ၣ် လၢအဝဲၢ်ကိးတဖျၢၣ်န့ၣ် ကဖးလီၤဝဲဒၣ်လၢ ပှၤကညီခွါလၢအဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံ လၢကကဲဘျုးလၢနဂီၢ် ကတိစၢၤမၤစၢၤနၤ ကကဲဘျုးလၢ အထံအကီၢ်ဂီၢ်ဒီးပှၤကလုာ်ဂီၢ်လီၤ. မ့မ့ၢ်လၢအပုၢ်တဖျၢၣ်န့ၣ်န့ၣ် တကဲပှၤကညီဘၣ်, ကဟဲဖးထီၣ်လၢ ဂုၢ်ပယိၤတဘိ, အကဟဲဖးထီၣ်လၢဂုၢ်ပယိၤတဘိန့ၣ်န့ၣ် လဲၤတဘၣ်ဘၣ်သ့ၣ်သ့ၣ်န့ၣ် ကကဲထီၣ်ဖိတဂၤလၢ ကဲထီၣ်တၢ်ကိၢ်တၢ်ဂီၤလၢနဂီၢ်ဒီး ကဲထီၣ်တၢ်ကီတၢ်ခဲလၢနဂီၢ်သ့ၣ်သ့လီၤ. အဃိသတးန့ၣ်ဒီး မုၢ်နံၤတၢ်ဆၢကတီၢ်မ့ၢ်ဘၣ်န့ၣ် ယကဟဲက့ၤဟးက့ၤလၢနအိၣ်ဒံး. ဒီးနီၢ်ပၤမုၣ်စၤရၤန့ၣ်ခီဒီး တုၤလၢဝဲမံမီၢ်ဝဲဒၣ် တၢ်ကါန့ၣ်ဘျီန့ၣ် လၢတၢ်မံမီၢ်ပူၤန့ၣ်ဒီး အဝဲတဲဘၣ်ဝဲဒၣ်ဂုၢ်ပယိၤဖးတဘိန့ၣ်, ဝ့ၢ် တဘၣ်လိၣ်ဟဲက့ၤလၢယအိၣ်လၢၤတဂ့ၤ. ဂုၢ်ပယိၤဖးဧၢ, ဟဲက့ၤလၢယအိၣ်လၢၤတဂ့ၤ, ယပျံၤနၤလံ, ယပျံၤဘၣ်နၤလၢာ်လံ. ဝံသးစူၤ တဘၣ်လိၣ်ဟဲက့ၤလၢယအိၣ်လၢၤတဂ့ၤ, တစိၤလၢယသး, ယကအိၣ်က့ၤတဂၤလီၤ. နတဘၣ်လိၣ်ဟဲက့ၤလၢယအိၣ်လၢၤတဂ့ၤ, ယပျံၤနၤလၢာ်လံ. ဒီးနီၢ်ပၤမုၣ်စၤရၤန့ၣ်ဒီး တုၤလၢအဝဲမံမီၢ်တၢ်ကါန့ၣ်ဘျီဝံၤလီၤန့ၣ် အဝဲနီၣ်လီၤသးလီၤဒီး အဝဲဖုးဘၣ်မၤအသး. နာ်သက့ခီန့ၣ် နီၢ်ပၤမုၣ်စၤရၤန့ၣ်ဒီး အဝဲအိၣ်ခိးကွၢ်ဝဲလီၤ. မ့ၢ်တၢ်ဆၢကတီၢ်ဆံးယံာ်ဆံးမီၢ်မးလၢ အအိၣ်ဖျဲၣ်လီၤဝဲဒၣ် တၢ်ဒံၣ်ခံဖျၢၣ်န့ၣ်န့ၣ် ကဟဲဖးလီၤလဲၣ်. ဒီးမ့မ့ၢ်လၢကစီၤပၤဒီး အဝဲဒၣ်ဖုဝံဖးဒိၣ်နီၤ, စီၤပၤဟါရၤဒီးဖုဝံဖးဒိၣ်န့ၣ်နီၤ, အသုးသ့ၣ်တဖၣ်န့ၣ် အိၣ်ခိးကွၢ်ဝဲဒၣ်နီၤ, အိၣ်ခိးကွၢ်ဝဲဒၣ်တၢ်ဒံၣ်ခံဖျၢၣ်လၢအသုးသ့ၣ်ပာ်ဝဲဒၣ်လၢဟီၣ်ခိၣ်လာ်န့ၣ် မ့ၢ်ကဟဲဖးထီၣ်ဆံးယံာ်ဆံးမီၢ်လဲၣ်နၤ တၢ်ဒံၣ်ခံဖျၢၣ်န့ၣ်ဒုး, မ့ၢ်ဟဲဖးထီၣ်လၢပှၤခူပှၤကညီလၢအဂ့ၤဒုး ကစီၤပၤန့ၣ်ပာ်လီၤသးလၢ ယကကွၢ်လုၢ်ဒိၣ်ထီၣ်ဒံး, မ့ၢ်ဟဲဖးထီၣ်လၢဂုၢ်ပယိၤလၢတၢ်တဂ့ၤတၢ်တဝါတၢ်အၢတၢ်သီဒီး ယကမၤသံက့ၤတဘျီဃီလီၤ. ကစီၤပၤန့ၣ် အဝဲတဲန့ၢ်ဖုဝံဖးဒိၣ်န့ၣ် စးထီၣ်ဖဲန့ၣ်ဘျီဒုန့ၣ်န့ၣ် ကစီၤပၤန့ၣ် ပကတဲစီၤပၤဟါရၤန့ၣ်ဒီး အဝဲအိၣ်ခိးကွၢ်က့ၤဝဲဒၣ်နီၤ, တၢ်ဒံၣ်ခံဖျၢၣ်လၢအသုးသ့ၣ်လဲၤခူၣ်လီၤပာ်ဝဲလၢဟီၣ်ခိၣ်လာ်န့ၣ်ဒီး မ့ၢ်ကဟဲဖးထီၣ်ဆံးယံာ်ဆံးမီၢ်လဲၣ်, တနံၤဘၣ်တနံၤ တသီဘၣ်တသီန့ၣ်န့ၣ် စီၤပၤဟါရၤန့ၣ် အိၣ်ခိးကွၢ်လၢ်ဝဲဒၣ်လၢ တၢ်ဒံၣ်ခံဖျၢၣ်လၢနီၢ်ပၤမုၣ်စၤရၤအိၣ်ဖျဲၣ်လီၤဝဲဒၣ်န့ၣ်ဒီး မ့ၢ်အတၢ်ကဟဲဖးထီၣ်က့ၤဆံးယံာ်ဆံးမီၢ်လဲၣ်န့ၣ်လီၤ. ဒီပုၢ်ဒီဝဲၢ်သ့ၣ်ဧၢ, နီၢ်ပၤမုၣ်စၤရၤအဲၣ်ဘၢဝဲဒၣ်စီၤပၤဟါရၤဒီး ဂုၢ်ပယိၤဖးဖးဒိၣ်တဘိအတၢ်တ့ပူတၢ်လၢပျၢၤအကူးနီၣ်ဂံၢ်တၢန့ၣ် ပကပာ်အိၣ်မတုာ်ဆိဖဲအံၤန့ၣ်လီၤ. ပကထံၣ်လိာ်ကဒီးပသးလၢအကူးနီၣ်ဂံၢ်ခံခဲမုၢ်ကန့ၣ်တက့ၢ်နီၤ ဒီပုၢ်ဒီဝဲၢ်နီၤ. လၢလီၢ်ခံကတၢၢ်န့ၣ် ယသးအိၣ်စံးဘျုးဘၣ်ဒီပုၢ်ဒီဝဲၢ်လၢ ဟဲနုာ်လီၤဒိကနၣ်တၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, မ်သုကမၤန့ၢ်အီၣ်က့ၤ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ အဂၤတမံၤန့ၣ်နီၤ, ယသးအိၣ်ဃ့သကွံာ်ကညးဘၣ်ဒီပုၢ်ဒီဝဲၢ်လၢ ဟဲနုာ်လီၤဒိကနၣ်တၢ်တဲပူတၢ်လၢပျၢၤလၢဆၢကတီၢ်နၣ်ရံၣ်ခဲအံၤ, တၢ်ပူတၢ်တဲတၢ်ကတိၤအသၣ်ဖျၢၣ်အခီပညီ ကမူၤကမၣ်လီၤတိၢ်လီၤတဲာ် မ့ၢ်အိၣ်နီၤ, ဒီးအခီပညီမ့ၢ်တလၢပှဲၤဘၣ်န့ၣ် ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်က့ၤပာ်ဘၣ်တၢ်ဂ့ၢ်စံးဘၣ်ဆၣ်န့ၣ်တက့ၢ်. တၢ်ဘျုး.